တၢ်ဆိကတၢၢ်သးခုစံးဘျုးကစၢ်ယွၤအဘျုးဖးဒိၣ်မး လၢဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် ဟ့ၣ်ဒံးပှၤမုၢ်နံၤမုၢ်သီဃံလၤ လၢပကမူဒီးမၤလၤကပီၤဘၣ်ဒံးအဃိဒီး စံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. မ်ယွၤအတၢ်ဃူတၢ်ဖိး လီၤဘၣ်လၢပှဲၤလိာ်ကိးဒံးနီၢ်ဂၤဒဲးန့ၣ်တက့ၢ်. ဒီးတၢ်အဆိကတၢၢ်န့ၣ် တချုးလၢပစးထီၣ်ဒံးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒံးဘၣ်ဒီး ပဝဲယွၤအပှၤမုၣ်ကိးဒံးနီၢ်ဂၤဒဲး ပကသးအိၣ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ယ့ၣ်ၡူးခရံာ်သးဘိလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ဆၢဂ့ၤဆၢဝါဘၣ်ပဝဲမိၢ်ပၢ်ဒီပုၢ်ဒီဝဲၢ် လၢသရိာ်စိမိၣ်ပူၤမ့ၢ်ဂ့ၤ, လၢတၢ်လီၢ်အါဒံအါတီၤအဂီၢ်ကမ့ၢ်ဝဲဒၣ် ဂီၤနံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. ပဖးထီၣ်လံာ်စီဆှံတတီၤ မ့ၢ်ဝံၤဒီး အိးထီၣ်တၢ်ဘါကွဲမုာ်ယွၤန့ၣ်လီၤ. ဟဲနုာ်လၢအပဲတြီဒီးတၢ်သးဝံၣ်, အဂၢၢ်တဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ဂ့ၤဘါထုကဖၣ်ကွဲမုာ်ယွၤ, လၢပဒီးတၢ်အဲၣ်တၢ်သးကညီၤ ပၢ်သးစီဆှံယွၤပကစၢ်ဧၢ, သးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဘူးကတၢၢ်လီၤ. မုၢ်နၤဒီတနၤညါကစၢ်ပူၤမံပှၤ, ဒီးပဖုပၢၢ်ထီၣ်ဘၣ်, ဒီးပထံၣ်န့ၢ်စၢ်ဆူတၢ်ဘၣ်တ့ဃံလၤ, ဒီးပဒိးန့ၢ်ဘၣ်တၢ်မူအသါလၢပကမူဒီးမၤလၤကပီၤဘၣ်ဒံးကစၢ်ယွၤအဃိဒီး သးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၤတၢ်ကပီၤဒီးတၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးအဒိၣ်ကတၢၢ်ဂီၤဒီးကတီၢ်နၣ်ရံၣ်အံၤ, ပဝဲဖိမုၣ်ဖိခွါယွၤအပှၤမုၣ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် ဒ်အမ့ၢ်ဝဲဒၣ်ကစၢ်မုၢ်နံၤစီဆှံ ခီၣ်ထံးတနံၤလၢပဝဲသ့ၣ်တဖၣ် ပကရ့လိာ်ပသးဒီးကစၢ်ယွၤ လၢသရိာ်စိမိၣ်ပူၤမ့ၢ်ဂ့ၤ, လၢဟံၣ်လၢဃီ လၢပလီၢ်ပကျဲပသနၢၣ်ဒၣ်ဝဲ ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်တၢ်သဘျ့, ခီဖျိလၢပဘူၣ်ထီၣ်ဘါထီၣ်ဘၣ်ဒံးပကစၢ်မ့ၢ်ကစၢ်တီ, ဒီးပရ့လိာ်ဘၣ်ပသးဒီးကစၢ်, ဒီးအဒိၣ်ကတၢၢ်ဒ်န့ၣ် ကစၢ်ဧၢ, ပစံးဘျုးက့ၤနၤလၢနကတဲာ်ကတီၤန့ၢ်ပှၤနကလုၢ်ကထါတၢ်မ့ၢ်တၢ်တီ, ခီဖျိလၢပခိၣ်ပနၢ် သရၣ်သမါသ့ၣ်တဖၣ် တၢ်ဟ့ၣ်ခီဟ့ၣ်နီၤပှၤ ဒီးတၢ်ဒုးသ့ၣ်နီၣ်ထီၣ်က့ၤပှၤ ဒီးအတၢ်သိၣ်လိနဲၣ်ယုာ်ပှၤအံၤန့ၣ် ကမူလၢပပူၤ, ဒီးအဒိၣ်ကတၢၢ်ယွၤသးစီဆှံကမၤတၢ်, ဒီးကဒုးနၢ်ပၢၢ်အါထီၣ်က့ၤပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢပကမူဒီးပကလဲၤတၢ် လၢပသးသမူတၢ်လဲၤဆူညါအဂီၢ်န့ၣ်လီၤ. အဃိဒီးပစံးဘျုးက့ၤကစၢ်အဘျုးအဖှိၣ်ဒိၣ်မး လၢဂီၤဒီးကတီၢ်နၣ်ရံၣ် ဆိၣ်ဂ့ၤဘၣ်က့ၤသရၣ်မုၣ် လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါမ့ၢ်ဂ့ၤ, ကစၢ်ကဖိလၢယွၤသးစီဆှံ ဒီးတၢ်လၢစံးကတိၤဝဲတမံၤဒီးကိးမံၤဒဲးန့ၣ် ကမ့ၢ်တၢ်ခီဖျိသးလၢပၢ်သးဝံၣ်သ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး တၢ်ထုကဖၣ်သကွံာ်ကညးလၢကဘၣ်တၢ်ဘိးဘၣ်သ့ၣ်ညါအီၤမ့ၢ်ဂ့ၤ, ကမ့ၢ်တၢ်လုၢ်လၢဘၣ်ကစၢ်ယွၤသး ဒီးကထီၣ်ဘးဆူကစၢ်ယွၤအအိၣ်, ဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးတၢ်ဒ့တၢ်အူ ဒီးအဒိၣ်ကတၢၢ်တၢ်ပီးတၢ်လီ စဲးဖီကဟၣ်လၢပကသူလၢ်စူးကါအီၤ တမံၤဒီးကိးမံၤဒဲး စးထီၣ်လၢအဒိၣ်တုၤလၢအဆံး, တၢ်ဟးမုၢ်ဟးဂီၤ, တၢ်ကီတၢ်ခဲ တၢ်သူၣ်တံၢ်တၢ်သးတံၢ်တၢ်သ့ၣ်တဖၣ် သုတအိၣ်ထီၣ်တဂ့ၤအီၤန့ၣ် ဝံသးစူၤကစၢ်ဧၢ, ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတီၢ်ညါအံၤ လၢပမၤသကိးတၢ်တဂၤဘၣ်တဂၤလၢပလီၢ်ပကျဲသနၢၣ်ဒၣ်ဝဲ, ဒီးပုၢ်ဒ့မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ် ဒီးရၤလီၤတၢ်ကစီၣ်မ့ၢ်ဂ့ၤ, ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒ်န့ၣ်အသိးဖံဖံသရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒ်န့ၣ်အသိးပဝဲတဂၤဒီးကိးဒံနီၢ်ဂၤဒဲး ပတၢ်သူၣ်ဘုၣ်သးစူၤကစၢ်ခီၣ်ထံးမဲာ်ညါ အဒိၣ်ကတၢၢ်ပဝဲ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, ကစၢ်ကနီၣ်ထီၣ်အိးထီၣ်န့ၢ်ပှၤမုၣ်ကီၤလံၢ်တၢ်လ့တၢ်ပစီ တၢ်သူၣ်ဃၢသးဃၢ ဒီးတၢ်ဆိကမိၣ်ဆိကမးလၢအဒံဝ့ၤဒံဝီၤသ့ၣ်တဖၣ် မၤပှဲၤပှၤလၢယွၤသးစီဆှံဒီး ဂီၤဒီးကတီၢ်နၣ်ရံၣ်အံၤ ပတၢ်သူၣ်ဘုၣ်သးစူၤကစၢ်ခီၣ်ထံးမဲာ်ညါ ကစၢ်ယွၤကလုၢ်ကထါအံၤန့ၣ် ကကတိၤတၢ်ဒီးပှၤ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢနၢ်ဟူ တိၢ်န့ၢ် ဒီးမူထွဲလၢပသးသမူတၢ်လဲၤဆူညါသ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ဒီးပၢ်သးဘိယွၤဧၢ, တနံၤညါအံၤ ပတၢ်အိၣ်မူ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအတၢ်ရဲၣ်တၢ်ကျဲၤသ့ၣ်တဖၣ် တမံၤဒီးကိးမံၤဒဲး ပဒိးအးလီၤလၢကစၢ်ယွၤစုပူၤလီၤ. ဝံသးစူၤ ပၢပၢပှၤဒ်တၢ်ဘၣ်ကစၢ်ယွၤသးအသိး ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်အဃိ ဃ့ကညးနၤဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဂီၤဒီးကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ် ပကသးဝံၣ်စံးထီၣ်ပတြၢၤသကိး ထါသးဝံၣ် အသီန့ၣ် တုၤဝဲဒၣ်လၢနီၣ်ဂံၢ် 412, အသီန့ၣ် တုၤဝဲဒၣ်လၢနီၣ်ဂံၢ် 412 တၢ်ဖှီၣ်တၢ်နး အိၣ်ဝဲဒၣ်ယဲၢ်ဆၢ ဒီးပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကိးဆၢဒဲး, ဒီးပဃ့ကညးဘၣ် ပသရၣ်သမုၣ်သ့ၣ်တဖၣ်လၢကဆှၢပှၤလၢထါသးဝံၣ်တဘျီညါအံၤစ့ၢ်ကီးန့ၣ်လီၤ. ဒိၣ်မးန့ၣ်လီၤ. စံးဘျုးဘၣ်က့ၤ ယွၤပှၤမူခိၣ်ဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤမၤလၤကပီၤယွၤ ခီဖျိထါသးဝံၣ်မ့ၢ်ဂ့ၤ, ဒ်န့ၣ်အသိး စံးဘျုးဘၣ်က့ၤပသရၣ်မုၣ်သ့ၣ်တဖၣ်လၢဆှၢပှၤလၢထါသးဝံၣ်, ဒီးဖံဖံသရၣ်မုၣ်လၢဆှၢပှၤလၢထါဒ့ တဘျီညါအံၤစ့ၢ်ကီးန့ၣ်လီၤ. ဒီးဂီၤဒီးကတီၢ်နၣ်ရံၣ်အံၤန့ၣ် ပကလဲၤဆူတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါန့ၣ်လီၤ. ဒီးတဂီၤညါအံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ ဒီးဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပသရၣ်မုၣ် မုၢ်စဲလး, ဒီးပကဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤ လၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဒံနီၢ်ဂၤဒဲး, လၢမုၢ်တဂီၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါသကိးလိာ်ပသး လၢတၢ်ဂ့ၢ်ဖိလၢအမ့ၢ်ဝဲဒၣ်အိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒီးပမ့ၢ်ကွၢ်ဝဲဒၣ်မ့ၢ်နီၤ တၢ်မၤမုာ်ပသးလၢပအိၣ်ဒီး ပယွၤလၢအသ့ၣ်ညါပတၢ်ဂံၢ်စၢ်ဘါစၢ်, ဒီးအိၣ်ဒီးပဝဲသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ် တၢ်ကီတၢ်ခဲအကလုာ်ကလုာ်လၢဟီၣ်ခိၣ်ချၢမ့ၢ်နီၤ, လၢပမ့ၢ်ကွၢ်ဝဲဒၣ်လၢမုၢ်မဆါတနံၤအံၤ တၢ်အိၣ်သးသ့ၣ်တဖၣ်လၢပလဲၤခီဖျိဘၣ်ပဝဲ, ဒီးပမ့ၢ်ကွၢ်ဝဲဒၣ်လၢလံာ်စီဆှံအပူၤ ကစၢ်ယွၤအိၣ်ဝဲဒၣ်ဒီးစီၤအၤဘြၤဟၣ် ဒီးစံးဟးထီၣ် လၢနထံနကီၢ် ဒီးလၢနဘူးနတံၢ်အကျါ, ဒီးလဲၤဆူကီၢ်တဘ့ၣ်လၢယကဒုးနဲၣ်နၤ, ဒီးယကဆိၣ်ဂ့ၤနၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. အဝဲန့ၣ်ဖျါဝဲဒၣ်ဖဲ 1 မိၤၡ့ 12 အဆၢဖိ 3, ဒီးကစၢ်ယွၤအိၣ်စ့ၢ်ကီးဝဲဒၣ်ဒီးစီၤမိၤၡ့, ဒီးစံးဘၣ်ဝဲဒၣ်, ခဲကနံၣ်အံၤ လဲၤတၢ်တက့ၢ်, ဒီးယကအိၣ်ဒီးနထးခိၣ်, ဒီးနကကတိၤတၢ်ဒ်လဲၣ်ဒ်လဲၣ်န့ၣ် ယကအိၣ်ဒီးနၤလီၤ. အဝဲဒၣ်ဖျါဝဲဒၣ်ဖဲ 2 မိၤၡ့ အဆၢဒိၣ် 4 ဆၢဖိ 12, ဒီးကစၢ်ယွၤအိၣ်စ့ၢ်ကီးဝဲဒၣ်ဒီးစီၤယိၤၡူ ဒီးစံးဝဲဒၣ်, ယအိၣ်ဒီး, ဒ်ယအိၣ်ဒီးစီၤမိၤၡ့အသိးန့ၣ် ယအိၣ်ဒီးနၤလီၤ. ယတလီၤဆီဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်. ယိၤၡူအဆၢဒိၣ် 1 အဆၢဖိ 5, ဒီးပမ့ၢ်ကွၢ်စ့ၢ်ကီးဝဲဒၣ်လၢလံာ်စီဆှံအသီတကပၤ ကစၢ်ယွၤအိၣ်ဝဲဒၣ်ဒီးစီၤပီလူး ဒီးစံးဝဲဒၣ်, ပျံၤတၢ်တဂ့ၤ, နဘၣ်ဆၢထၢၣ်လၢစီၤပၤကဲစၢ်အမဲာ်ညါလီၤ. ဒီးယွၤဟ့ၣ်လီၤနၤလၢပှၤလၢအဒိးကဘီဒီးနၤခဲလၢာ်လီၤ. အဝဲန့ၣ်ဖျါဝဲဒၣ်ဖဲလံာ်မၤတၢ် 27 အဆၢဖိ 24, ဒီးပာ်ဖျါထီၣ်ဝဲဒၣ် ကစၢ်ယွၤအိၣ်ဒီးအဖိအလံၤသ့ၣ်တဖၣ် တစိၤဘၣ်တစိၤ, ဒီးတုၤလီၤစ့ၢ်ကီးဝဲဒၣ်လၢမုၢ်မဆါတနံၤအံၤ လၢပစိၤဆၢကတီၢ်ဒၣ်ဝဲစ့ၢ်ကီးန့ၣ် ကစၢ်ယွၤအိၣ်ဒီးပှၤ ဒီးစံးဘၣ်ပဝဲသ့ၣ်တဖၣ်လၢ အိၣ်ဂၢၢ်ဆိးကျၢၤလၢတၢ်နာ်အပူၤစ့ၢ်ကီးန့ၣ်လီၤ. အဃိသတးလၢမုၢ်တဂီၤညါအံၤန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်ဂ့ၢ်ဖိလွံၢ်ဘီစ့ၢ်ကီးန့ၣ်လီၤ. တၢ်ဂ့ၢ်ဖိတၢတဘီန့ၣ် မ့ၢ်ဝဲဒၣ် လၢဟီၣ်ခိၣ်ဘီမုၢ်အတၢ်ဟူးတၢ်ဂဲၤအဆၢကတီၢ်န့ၣ် စံးဘၣ်ပဝဲသ့ၣ်တဖၣ်လၢ အိၣ်ဂၢၢ်ဆိးကျၢၤလၢတၢ်နာ်အပူၤတက့ၢ်. လၢဟီၣ်ခိၣ်ဘီမုၢ်အတၢ်ဟူးတၢ်ဂဲၤအဆၢကတီၢ်န့ၣ် စံးဘၣ်ပဝဲသ့ၣ်တဖၣ်လၢ ပဘၣ်အိၣ်ဂၢၢ်ဆိးကျၢၤလၢတၢ်နာ်အပူၤန့ၣ်လီၤ. ကစၢ်ယွၤမ့ၢ်ကစၢ်လၢအတ့လီၤ မူခိၣ်ဒီးဟီၣ်ခိၣ်, ဒီးပာ်လီၤဝဲဒၣ် ဘီဧိၤမုၢ်ဧိၤ, စီၤလိၤစီၤပၤ, ဒီးပဒိၣ်ပပှၢ်သ့ၣ်တဖၣ် ဒ်သိးကကဲထီၣ်ဝဲဒၣ်တၢ်လၤကပီၤလၢအဂီၢ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 22, 27 တုၤလၢ 29 ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပမ့ၢ်ကွၢ်စ့ၢ်ကီးဝဲဒၣ် ခီဖျိလၢ ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒဲးဘး, ပှၤဟီၣ်ခိၣ်ဖိသ့ၣ်တဖၣ် ဟီၣ်ခိၣ်အတၢ်ဖံးတၢ်ညၣ် ဒီးမုၣ်ကီၤလံၢ်အဃိန့ၣ် ပထံၣ်ဘၣ်ဝဲဒၣ်လၢဘီမုၢ်ဒီးပှၤကလုာ်သ့ၣ်တဖၣ်န့ၣ် ထီဒုၣ်ထီဒါလိာ်အသး, ဒီးတကးဒံးဘၣ် တၢ်လီတၢ်ဝ့ၤ, တၢ်တတီတလိၤ, တၢ်မၤအၢမၤနးလိာ်သး, တၢ်မၤသံမၤဝီ, ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢဟီၣ်ခိၣ်အတၢ်နးတၢ်ဖှီၣ်သ့ၣ်တဖၣ်အဃိသတးန့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢ ပှၤပာ်ဖျါထီၣ်ဝဲဒၣ်ဘၣ်ထွဲဒီး ပှၤကညီအတၢ်ခွဲးတၢ်ယာ် တၢ်ကတိၤလၢအအိၣ်ဖျါထီၣ်ဝဲဒၣ်န့ၣ် ပနၢ်ဟူဘၣ် ဒီးပထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ပစံးဘျုးကစၢ်ယွၤလၢအဆှၢခီဖျိပဝဲသ့ၣ်တဖၣ်လီၤ. လၢတၢ်အိၣ်သးသ့ၣ်တဖၣ်အဖီခိၣ်, ဒီးပမ့ၢ်ကွၢ်စ့ၢ်ကီးဝဲဒၣ်လၢပအိၣ်ဘၣ်ဝဲဒၣ် လၢဘီမုၢ်လၢထံကီၢ်တၢ်အိၣ်သး လၢတၢ်တဂၢၢ်တကျၢၤ လၢတၢ်သဘံၣ်သဘုၣ်အဖီခိၣ်န့ၣ် ပကထံၣ်ဘၣ်စ့ၢ်ကီးဝဲဒၣ်လၢ ပာ်ဖျါထီၣ်န့ၢ်ပဝဲသ့ၣ်တဖၣ်လၢတၢ်အကတီၢ် လၢပကဘၣ်အိၣ်ဂၢၢ်ဆိးကျၢၤ လၢတၢ်နာ်အပူၤ, လၢတၢ်မနုၤလဲၣ်န့ၣ် တၢ်တၢတခါလၢပာ်ဖျါထီၣ်ဝဲဒၣ်လၢ ပကဘၣ်အိၣ်ဂၢၢ်ဆိးကျၢၤလၢတၢ်နာ်အပူၤလၢ ပကဒုးနဲၣ်ဖျါထီၣ်ဝဲဒၣ် ခရံာ်ဖိအတၢ်အိၣ်မူလၢအဃံဝဲလၤဝဲ, ခရံာ်ဖိအတၢ်အိၣ်မူလၢအဂ့ၤအဝါ, ဒီးပကဟ့ၣ်နီၤလီၤစ့ၢ်ကီးပတၢ်အဲၣ်တၢ်ကွံ, ဒီးပတၢ်မၤဂ့ၤ, ဒီးပကဒုးကပီၤထီၣ်ဝဲဒၣ် ပတၢ်ကပီၤ, ဒ်သိးပှၤဂၤကထံၣ်ဘၣ်ဝဲဒၣ်ပတၢ်မၤဂ့ၤ, ဒီးကစံးထီၣ်ပတြၢၤစ့ၢ်ကီး ပပၢ်အိၣ်လၢမူခိၣ်န့ၣ်လီၤ. ဒီးခံဘီတဘီလၢပကဘၣ်အိၣ်ဝဲဆိးကျၢၤလၢတၢ်နာ်အပူၤ, လၢပကအိၣ်ဃိကလာ် လၢတၢ်လၢပနၢ်တပၢၢ်သ့ၣ်တဖၣ်လၢအိၣ်ဝဲဒၣ်လၢမုၢ်မဆါတနံၤအံၤတဖၣ်န့ၣ် ပကပျဲကစၢ်ယွၤမၤတၢ်လၢအကတီၢ်ဒၣ်ဝဲ ဒ်အတၢ်တိာ်အထူအယိာ်အိၣ်ဝဲဒၣ်လၢအသးကံၢ်ပူၤအသိးန့ၣ်လီၤ. အဃိသတးတၢ်အကတီၢ်လၢမုၢ်မဆါတနံၤလၢပအိၣ်ဘၣ်ပဝဲန့ၣ် ပကဘၣ်အိၣ်ဝဲဒၣ်လၢတၢ် ဘၣ်အိၣ်ဝဲဆိးကျၢၤလၢတၢ်နာ်, ဒီးပဘၣ်အိၣ်ဃိကလာ်, ဒီးပဘၣ်သ့ၣ်ညါဝဲဒၣ်လၢကစၢ်ယွၤမၤတၢ်လၢပဂီၢ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 46 အဆၢဖိ 10 စံးဘၣ်ပဝဲသ့ၣ်တဖၣ်လၢ အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ပမ့ၢ်ကွၢ်စ့ၢ်ကီးဝဲဒၣ် တုၤလီၤဝဲဒၣ်လၢဘၤဘူလိၣ် မၤနၢၤကွံာ်ဝဲဒၣ်ယရူၤၡလ့ၣ်, ဒီးဟဲက့ၤစိာ်မၢကဲကုၢ်ဝဲဒၣ်ပှၤအါအါဂီၢ်ဂီၢ်, ဒီးလၢပှၤအါအါဂီၢ်ဂီၢ်အကျါန့ၣ် ပာ်ဖျါထီၣ်ဝဲဒၣ်ပှၤသးစၢ်လွံၢ်ဂၤ, ဒီးပမ့ၢ်ကွၢ်ဝဲဒၣ်လၢတၢ်လၢပှၤယူဒၤဖိသ့ၣ်တဖၣ်န့ၣ် ညီနုၢ်န့ၣ် မ့ၢ်ပှၤသ့ၣ်တဖၣ်လၢသးဟ့ဝဲဒၣ် ကလုာ်ဂၤသ့ၣ်တဖၣ်, ဒီးပမ့ၢ်ကွၢ်စ့ၢ်ကီးဝဲဒၣ်လၢပာ်ဖျါထီၣ်ဝဲဒၣ် လၢသးစၢ်လွံၢ်ဂၤလၢအဝဲသ့ၣ်တဖၣ်လဲၤတုၤဝဲဒၣ်လၢဘၤဘူလိၣ်, ဒီးပမ့ၢ်ကွၢ်ဝဲဒၣ်သ့ၣ်တဖၣ်လၢအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ ကျဲးစၢးအိၣ်မူဒီဒၣ်အသးလၢတၢ်ဆၢကတီၢ်လၢထံကီၢ်အတၢ်အိၣ်သးအတၢ်လဲလိာ်သ့ၣ်တဖၣ်, ဒီးပထံၣ်ဘၣ်စ့ၢ်ကီးလၢစီၤပၤအကလုၢ်လီၤစ့ၢ်ကီးဝဲဒၣ်လၢ အဝဲသ့ၣ်တဖၣ်ကဘၣ်မၤလိဝဲဒၣ် ပှၤက့စ့ဖိအတၢ်ကူၣ်ဘၣ်ကူၣ်သ့ 3 နံၣ်, ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢ အဝဲသ့ၣ်တဖၣ် ပာ်ဝဲဒ်အမ့ၢ်ဝဲဒၣ် တၢ်ခွဲးတၢ်ယာ်လၢအဝဲသ့ၣ်တဖၣ်ဒိးန့ၢ်ဝဲဒၣ် လၢကစၢ်ယွၤကတဲာ်ကတီၤတၢ်လၢအဝဲသ့ၣ်တဖၣ်အဂီၢ်, ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢပာ်ဖျါထီၣ်ဝဲဒၣ်လၢအဝဲသ့ၣ်တဖၣ်လၢတၢ်အကတီၢ်လၢအဝဲသ့ၣ်တဖၣ်ဘၣ်လဲၤခီဖျိဝဲန့ၣ် အဝဲသ့ၣ်တဖၣ် အိၣ်ဝဲဆိးကျၢၤ, ဒီးအဝဲသ့ၣ်တဖၣ်ပာ်အသးခူတလ့ၢ်လၢတၢ်လဲၤခီဖျိသ့ၣ်တဖၣ် အဝဲအံၤဖီခိၣ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢပာ်ဖျါထီၣ်ဝဲဒၣ်လၢ ကဲစၢ်လၢကဲစၢ်အတၢ် ဒီးမၤ အဝဲသ့ၣ်တဖၣ်မၤဝဲဒၣ်အဂ့ၤကတၢၢ်, ဒီးတုၤဒၣ်လဲာ်န့ၣ် ပထံၣ်ဘၣ်လၢလံာ်စီဆှံအုၣ်စ့ၢ်ကီးအသးလၢအဝဲသ့ၣ်တဖၣ် လၢအဝဲသ့ၣ်တဖၣ်မၤလိန့ၢ်ဝဲဒၣ် လၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အတၢ်ကူၣ်ဘၣ်ကူၣ်သ့လၢအဝဲသ့ၣ်တဖၣ်မၤလိဝဲန့ၣ် ဂ့ၤဒိၣ်န့ၢ်ဒံး မၤလိန့ၢ်ဒိၣ်န့ၢ်ဒံး ပှၤထံဖိကီၢ်ဖိသ့ၣ်တဖၣ်, ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢပာ်ဖျါထီၣ်ဝဲဒၣ် ပဝဲသ့ၣ်တဖၣ် လၢတၢ်အိၣ်ဝဲဆိးကျၢၤ လၢတၢ်သးခူတလ့ၢ် ဒီးတၢ်အိၣ်ဝဲဆိးကျၢၤလၢတၢ်နာ်ဝဲအံၤန့ၣ် ပထံၣ်ဘၣ်စ့ၢ်ကီးလၢကစၢ်ယွၤ အိၣ်ဒီးအဝဲသ့ၣ်တဖၣ်, ဒီးကစၢ်ယွၤ ဟ့ၣ်ဝဲသ့ၣ်တဖၣ်လၢသးတၢ်ဂံၢ်တၢ်ဘါ, ဒီးပထံၣ်ဘၣ်စ့ၢ်ကီးလၢအဝဲသ့ၣ်တဖၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်ဝဲဒၣ်ထဲလဲၣ်ထဲလဲၣ်, ဒီးလၢတၢ်ကူၣ်အၢမၤအၢမၤသီအဝဲသ့ၣ်တဖၣ်လၢမ့ၣ်အူကဖးမ့ၢ်ဂ့ၤ, ဒီးလၢခ့ယုၢ်ကပိၤမ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် တပျံၤဘၣ်ဝဲဘၣ်. မ့ၢ်တခီန့ၣ် ထံၣ်သ့ၣ်ညါဝဲဒၣ်လၢ ကစၢ်ယွၤအိၣ်ဒီးအဝဲသ့ၣ်တဖၣ်. အဃိသတးန့ၣ် ပထံၣ်ဘၣ်စ့ၢ်ကီးလၢဘီမုၢ်အတၢ်ဟူးတၢ်ဂဲၤလၢပအိၣ်ဘၣ်ဝဲဒၣ်လၢ စိၤဆၢကတီၢ်ခဲအံၤစ့ၢ်ကီးလၢတၢ်အိၣ်သးလၢတၢ်တဂၢၢ်တကျၢၤ, တၢ်အိၣ်သးလၢတၢ်ကီတၢ်ခဲအကတီၢ်အံၤန့ၣ် ကစၢ်ယွၤစံးဘၣ်ပဝဲသ့ၣ်တဖၣ်လၢ ပဘၣ်အိၣ်ဝဲဆိးကျၢၤလၢတၢ်နာ်အပူၤ, ဒီးပကဘၣ်အိၣ် ဒီးပကဘၣ်မၤအဂ့ၤကတၢၢ်လၢတၢ်အိၣ်သးသ့ၣ်တဖၣ်အံၤအဖီခိၣ်, ဒီးကစၢ်ယွၤအိၣ်ဝဲဒၣ်လၢဘီမုၢ်အတၢ်ဟူးတၢ်ဂဲၤသ့ၣ်တဖၣ်အဖီခိၣ်, ဒီးအ့ၣ်လီၤကွၢ်လီၤဝဲဒၣ် အဖိလံၤသ့ၣ်တဖၣ်လၢအပာ်အသးဂၢၢ်ဂၢၢ်ကျၢၤကျၢၤလၢတၢ်နာ်အပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢအမ့ၢ်ဝဲဒၣ် လၢပအိၣ်ဘၣ်ဝဲဒၣ်လၢမုၢ်မဆါတနံၤအံၤ ပကထံၣ်ဘၣ်ဝဲဒၣ်လီၤ. လၢန့ဆၢၣ်တၢ်ကီတၢ်ခဲ, န့ဆၢၣ်အတၢ်ဟးဂူာ်ဟးဂီၤအတၢ်နးတၢ်ဖှီၣ် အဆၢကတီၢ်စံးဘၣ်ပဝဲသ့ၣ်တဖၣ်လၢ ပဘၣ်အိၣ်ဝဲဆိးကျၢၤလၢတၢ်နာ်အပူၤ ပမ့ၢ်ကွၢ်ဝဲဒၣ် ကစၢ်လံာ်ထါစံးထီၣ်ပတြၢၤ ပာ်ဖျါထီၣ်စ့ၢ်ကီးဝဲဒၣ်လီၤ. မူခိၣ်လီၣ်ဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိဒုးနဲၣ်ဝဲလီၤ. ယွၤပာ်လီၤအတၢ်ဘၣ်တ့ အကလုာ်ကလုာ် လၢအလီၢ်ဒၣ်ဝဲအစုာ်စုာ်, ဒီးပထံၣ်ဘၣ်စ့ၢ်ကီးဝဲဒၣ် ဒ်သိးကလီၣ်ဖျါထီၣ်ဝဲဒၣ် ယွၤအလၤကပီၤအဂီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်စ့ၢ်ကီးလၢမုၢ်မဆါတနံၤအံၤ တၢ်အိၣ်ဖျါဝဲဒၣ်လၢ န့ဆၢၣ်တၢ်ဟးဂူာ်ဟးဂီၤသ့ၣ်တဖၣ် ဒီးပထံၣ်ဘၣ်ဝဲဒၣ်လၢ မၤဟးဂီၤကွံာ်စ့ၢ်ကီးဝဲဒၣ် တၢ်လၢအအိၣ်ဝဲဒၣ်လၢဟီၣ်ခိၣ်ချၢတၢ်မၤအသးသ့ၣ်တဖၣ်, ဒီးပထံၣ်ဘၣ်စ့ၢ်ကီးန့ၣ် ဟီၣ်ခိၣ်ဟူးဝးဝဲ, ဒီးပထံၣ်ဘၣ်စ့ၢ်ကီးဝဲဒၣ် ကလံၤမုၢ်ဖးဒိၣ်လၢာ်ဝဲဒၣ်, ဒီးပှၤဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်, ဒီးပထံၣ်ဘၣ်စ့ၢ်ကီးဝဲဒၣ်လၢ မူခိၣ်စူၤ ထံဒိၣ်နိယွၤဝဲဒၣ်, ပမ့ၢ်ကွၢ်ဝဲဒၣ်အဘူးကတၢၢ်လၢ 2024 လၢပဘၣ်လဲၤခီဖျိဘၣ်ပဝဲလီၤ. ထံဒိၣ်နိယွၤဝဲဒၣ်, ဒီးတၢ်လဲၤခီဖျိလၢပဘၣ်လဲၤခီဖျိမ့ၢ်စ့ၢ်ကီးတၢ်လၢအကီခဲဝဲဒၣ်စ့ၢ်ကီးန့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢပအိၣ်ဘၣ်ဝဲဒၣ်လၢတၢ်အကတီၢ်လၢန့ဆၢၣ်လၢတၢ်ယီၤဃ့ တုၤဒၣ်လဲာ် တၢ်ကိၢ်တုၤဒၣ်လဲာ်လၢ ပှၤကညီသ့ၣ်တဖၣ်န့ၣ် အိၣ်ဒီးတၢ်ကဒူးကဒ့ၣ်ထီၣ်တၢ်, ဒီးပမ့ၢ်ဘၣ်ကွၢ်စ့ၢ်ကီးဝဲဒၣ်လၢ တၢ်ယီၤဃ့ကတီၢ်စ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးလၢပှၤတနီၤနီၤဒၣ်လဲာ်န့ၣ် သံကွံာ်ဝဲဒၣ်စ့ၢ်ကီးန့ၣ်အိၣ်ဝဲဒၣ်, ဒီးပထံၣ်ဘၣ်စ့ၢ်ကီးဝဲဒၣ်လၢ န့ဆၢၣ်လၢ မ့ၣ်အူဒၣ်ဝဲမ့ၢ်နီၤ အူထီၣ်ဝဲဒၣ်လၢပှၢ်ဖးဒိၣ်တဖၣ်, ဒီးတၢ်ဝဲန့ၣ်မၤဘၣ်ဒိ မၤဟးဂီၤဝဲဒၣ် ဟီၣ်ခိၣ်အတၢ်ဘၣ်တ့လၢကစၢ်ယွၤတ့လီၤဝဲ ဒီးဆၣ်ဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပကထံၣ်ဘၣ် ဒီးပကနၢ်ဟူဘၣ်စ့ၢ်ကီးဝဲဒၣ်လီၤ. ပဝဲသ့ၣ်တဖၣ်စ့ၢ်ကီးန့ၣ် ပကဟ့ၣ်ထီၣ်စ့ၢ်ကီးဝဲဒၣ်တၢ်သံကွၢ်သ့ၣ်တဖၣ် လၢတၢ်အိၣ်သးသ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ်လီၤ. ဘၣ်မနုၤလၢ ကစၢ်ယွၤလၢအမ့ၢ် တၢ်အဲၣ်တၢ်ကွံကစၢ်အဝဲအံၤန့ၣ် ပျဲဝဲဒၣ် တၢ်နးတၢ်ဖှီၣ် ဘၣ်ဝဲဒၣ် ပှၤကညီသ့ၣ်တဖၣ်လဲၣ်. အအံၤတၢ်သံကွၢ်သ့ၣ်တဖၣ်လၢပဝဲပှၤကညီသ့ၣ်တဖၣ်န့ၣ် ပကဟ့ၣ်ထီၣ်ဝဲဒၣ်, ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢကစၢ်ယွၤစံၣ်ညီၣ်ပှၤကညီလၢတၢ်အၢတၢ်သီ ခီဖျိတၢ်သ့ၣ်တဖၣ်အံၤဧါ. ကစၢ်ယွၤစံၣ်ညီၣ်ပဝဲပှၤကညီသ့ၣ်တဖၣ် ခီဖျိတၢ်အၢတၢ်သီလၢပှၤကညီမၤဝဲသ့ၣ်တဖၣ်အံၤဧါ. ဒီးမ့တမ့ၢ်ဘၣ်ဒီးပှၤကညီသ့ၣ်တဖၣ်အတၢ်အၢတၢ်သီ ဒိၣ်ဝဲတုၤဒၣ်လဲာ်န့ဆၢၣ်န့ၣ် မၤဝဲတနၢၤလၢၤဘၣ်, တူၢ်ဝဲတပှဲၤလၢၤဘၣ်အဃိသတးန့ၣ် ပူထီၣ်လီထီၣ်တၢ် ဒီးစံၣ်မှံဟးဖျိးန့ၣ်ဧါ. တၢ်သံကွၢ်သ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်, ဒီးပမ့ၢ်ကွၢ်စ့ၢ်ကီးဝဲဒၣ်လၢတၢ်သံကွၢ်လၢပာ်ဖျါထီၣ်စ့ၢ်ကီးဝဲဒၣ် မ့တမ့ၢ်ဘၣ်ဒီးကစၢ်ယွၤကတိၤတၢ် လၢအကလုၢ်လၢအဆူၣ် လၢပှၤကညီကပီၤယာ်လီၤက့ၤအသး ဒီးဟဲက့ၤက့ၤဆူအအိၣ်ဧါ. တၢ်သံကွၢ်သ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်လၢ ပဝဲပှၤကူပှၤကညီသ့ၣ်တဖၣ်လၢတၢ်အိၣ်သးသ့ၣ်တဖၣ်အံၤအဖီခိၣ်, အဃိသတးန့ၣ် ပကထံၣ်ဘၣ်စ့ၢ်ကီးဝဲဒၣ်လၢ ကစၢ်ယွၤအိၣ်ဝဲဒၣ်ဒီးအတၢ်ခူသူၣ်, ဒီးကစၢ်ယွၤဒီသဒၢပဝဲသ့ၣ်တဖၣ်လၢအမ့ၢ်ဝဲဒၣ်အဖိလံၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်စ့ၢ်ကီးဝဲဒၣ်တၢ်တမံၤဧိၤ လၢမ့ၢ်ဝဲဒၣ်တၢ်လၢပနာ် လၢကစၢ်ယွၤအိၣ်ဝဲဒၣ်လၢန့ဆၢၣ်သ့ၣ်တဖၣ်အဖီခိၣ်, ဒီးကစၢ်ယွၤထံၣ်သ့ၣ်ညါဝဲဒၣ် ပတၢ်ကီတၢ်ခဲသ့ၣ်တဖၣ်လၢပဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ်လၢန့ဆၢၣ်အတၢ်မၤဟးဂူာ်ဟးဂီၤသ့ၣ်တဖၣ်အံၤအဖီခိၣ်, အဃိသတးန့ၣ် စံးဘၣ်ပဝဲသ့ၣ်တဖၣ်လၢ ပကဘၣ်အိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒီးပာ်ပသးခူတလ့ၢ်လၢတၢ်သ့ၣ်တဖၣ်အံၤအဖီခိၣ်, ဒီးပာ်ဖျါထီၣ်ဝဲဒၣ်လၢ ကစၢ်ယွၤစံးဝဲဒၣ်လၢ ပျံၤတၢ်တဂ့ၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်စ့ၢ်ကီးဝဲဒၣ်မ့ၢ်နီၤ လၢလံာ်စီဆှံအပူၤ ပကထံၣ်ဘၣ်ဝဲဒၣ် ဖဲတၢ်ယီၤဃ့ 3 နံၣ် 6 လါလၢကီၢ်အံၣ်စရ့လး အဝဲန့ၣ်ပကထံၣ်ဘၣ်စ့ၢ်ကီးဝဲဒၣ်လၢ ယွၤမၢလီၤဝဲဒၣ် ဝံအ့လံယၤလဲၤဝဲဒၣ်ဆူမုၣ်ကမဲလၢစၤရဖးသး, ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢမုၣ်ကမဲအိၣ်ဝဲဒၣ်အါမးလၢတၢ်လီၢ်ဝဲန့ၣ်လီၤ. ဘၣ်ဆၣ်နာ်က့ ကစၢ်ယွၤမၢလီၤဝဲဒၣ်လၢကလဲၤဝဲဒၣ်လၢမုၣ်ကမဲလၢအအိၣ်ဝဲဒၣ်လၢစၤရဖးသးအအိၣ်, ဒီးပာ်ဖျါထီၣ်ဝဲဒၣ်လၢကစၢ်ယွၤအဲၣ်ဒိး လီၣ်ဖျါထီၣ်ဝဲဒၣ် ယွၤအလၤကပီၤ, ဒီးပမ့ၢ်ကွၢ်ဝဲဒၣ်လၢပာ်ဖျါထီၣ်လၢမုၣ်ကမဲတဂၤအဝဲအံၤမ့ၢ်နီၤ အဝဲအိၣ်ဝဲဒၣ်ဒီးကိးကမူၣ်, ဒီးပမ့ၢ်ဘၣ်ကွၢ်စ့ၢ်ကီးဝဲဒၣ်လၢ အိၣ်တ့ၢ်ဒၣ်ထဲတတၢဒုၣ် ဒီးသိတစဲးဖိ လၢဟံၣ်ဖိဃီဖိဒူၣ်ဖိထၢဖိလၢမ့ၢ်ဒၣ်မုၣ်ကမဲတဂၤအံၤ, ဒီးပမ့ၢ်ကွၢ်ဝဲဒၣ်လၢဝံ လၢအမၤန့ၢ်ဆိကိးဘ့ၣ်ဘၣ် ဖိတဘ့ၣ်လၢအဂီၢ်, ဒီးပကထံၣ်ဘၣ်စ့ၢ်ကီးလၢမုၣ်ကမဲအဝဲသ့ၣ်ညါဝဲဒၣ် မ့ၢ်ဒုးအီၣ်ဝံ, ဒီးပထံၣ် အဝဲအဖိ ဒီဖိမိၢ်ခံဂၤဝဲအံၤန့ၣ် ကလီၤဒိဝဲဒၣ်မ့ၢ်နီၤ ကလီၤဒိသံဝဲဒၣ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်ဝဲဒၣ်လၢပာ်ဖျါထီၣ်ဝဲဒၣ်လၢတၢ်နာ်လၢအဂၢၢ်ကျၢၤလၢဟဲနုာ်လီၤဝဲဒၣ်လၢ မုၣ်ကမဲတဂၤအံၤအပူၤန့ၣ်မ့ၢ်နီၤ ပကထံၣ်ဘၣ်စ့ၢ်ကီးဝဲဒၣ်ဒ်ပမ့ၢ်တဲဝဲဒၣ်ဒ်ခ့ခါတၢ်ကတိၤအသိးန့ၣ်မ့ၢ်နီၤ အဝဲကပာ်ဖျါထီၣ်ဝဲဒၣ် ပှၤတမှံၤသ့ၣ်တဖၣ်ဟဲထီၣ် ဟဲနုာ်ဝဲဒၣ်မ့ၢ်နီၤ ယတူၢ်လိာ်ဝဲဒၣ် ဒီးမ့မ့ၢ်လၢ ကစၢ်ယွၤအဝံအဝဲအံၤဟဲဝဲအံၤန့ၣ်ဘၣ်နီၤ, ယကဃၣ်ဒူချၢယသးဧါဘၣ်နီၤ. ဒီးပမ့ၢ်ကွၢ်ဝဲဒၣ်လၢပှၤတမှံၤလၢအမ့ၢ်ဒၣ်ယွၤအဝံ လၢအမ့ၢ်ဒၣ်သရၣ်ဖးဒိၣ်တဂၤအဝဲအံၤန့ၣ်ဘၣ်နီၤ, ပာ်ဖျါထီၣ်ဝဲဒၣ်လၢ အဝဲလိၣ်ဘၣ်ဝဲဒၣ်တၢ်အီၣ်, ဒီးပာ်ဖျါထီၣ်ဝဲဒၣ်လၢအဝဲမ့ၢ်တဟ့ၣ်ဝဲအံၤန့ၣ်ဘၣ်နီၤ, တၢ်အဝဲအံၤန့ၣ်ကတူၢ်ဘၣ်ဝဲဒ်လဲၣ်ဘၣ်နီၤ, အဝဲအသးတမံစ့ၢ်ကီးဝဲဒၣ်လၢအဝဲအံၤဘၣ်. မ့ၢ်တခီန့ၣ် မ့ၢ်ဝဲဒၣ်ယွၤအဝံ, ဒီးမ့ၢ်ပှၤတဂၤလၢမၤတၢ်လၢယွၤအဂီၢ်. အဃိသတးန့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢ အဝဲ ဒ်အတၢ်ဆၢတဲာ်အသိးန့ၣ်ဘၣ်နီၤ, အဝဲကတဲာ်ကတီၤန့ၢ်ဝဲဒၣ် ယွၤအဝံလၢကိၣ် ဒီးပာ်လီၤဝဲဒၣ်လၢယွၤအဝံအမဲာ်ညါ, ဒီးပထံၣ်ဘၣ်စ့ၢ်ကီးဝဲဒၣ်လၢတၢ်ဆိၣ်ဂ့ၤလၢဟဲနုာ်လီၤဆူအကိၣ်သပၢၤ, ဒီးသိပလီတဘျီဃီစ့ၢ်ကီးန့ၣ်လီၤဘၣ်နီၤ. ပာ်ဖျါထီၣ်ဝဲဒၣ်လၢပကထံၣ်ဘၣ်စ့ၢ်ကီးဝဲဒၣ်လၢ မိၢ်မုၣ်ကမဲတဂၤအဝဲအံၤ အတၢ်ပာ်အသးဂၢၢ်ဂၢၢ်ကျၢၤကျၢၤ, ဒီးတကးဒံးဘၣ် အတၢ်ဒိးပၢဒိးအလီၢ်အသး ဒီးအတၢ်နာ်န့ၢ်ကစၢ်ယွၤအဝဲအံၤန့ၣ် အဝဲဒိးန့ၢ်ဘၣ်ဝဲဒၣ် တၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. အဃိသတးန့ၣ် ပာ်ဖျါထီၣ်ဝဲဒၣ်လၢ ယွၤအိၣ်ဝဲဒၣ်လၢ န့ဆၢၣ်အတၢ်ကဒံကဒါသ့ၣ်တဖၣ်, န့ဆၢၣ်အတၢ်တဂၢၢ်တကျၢၤသ့ၣ်တဖၣ်အကျါ, ဒီးပမ့ၢ်ကွၢ်ဝဲဒၣ်လၢ ပမ့ၢ်အးလီၤဘၣ်နီၤ, အးလီၤပသးဆူကစၢ်ယွၤအအိၣ် လၢတၢ်ကတီၢ်လၢပအိၣ်ဘၣ်ဝဲဒၣ်လၢတၢ်ကီတၢ်ခဲတၢ်ကိၢ်တၢ်ဂီၤလၢန့ဆၢၣ်လၢတၢ်တဘၣ်လိာ်ဘၣ်စး အဝဲအံၤပတၢ်ကီတၢ်ခဲသ့ၣ်တဖၣ်အဝဲအံၤန့ၣ်ဘၣ်နီၤ, ကစၢ်ယွၤကဆိၣ်ဂ့ၤပဝဲသ့ၣ်တဖၣ်, ဒီးကစၢ်ယွၤန့ၣ် ကအိၣ်ပှဲၤပဝဲသ့ၣ်တဖၣ်လၢပတၢ်ကီတၢ်ခဲသ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီလၢအမ့ၢ်ဝဲဒၣ် လၢယွၤအတၢ်အိၣ်ဖှိၣ်ဒီးဘီမုၢ်တၢ်သးခုကစီၣ်အဂီၢ် ကစၢ်ယွၤစံးဘၣ်ပဝဲသ့ၣ်တဖၣ်လၢ အိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ပမ့ၢ်ကွၢ်စ့ၢ်ကီးဝဲဒၣ်လီၤ. ယွၤအိၣ်ဒီးအတၢ်တိာ်လၢတၢ်အိၣ်ဖှိၣ် ဒီးဘီမုၢ်အတၢ်သးခုကစီၣ်သ့ၣ်တဖၣ်အဖီခိၣ်, ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢတၢ်အိၣ်ဖှိၣ်အဆိကတၢၢ် ဒ်ယရူၤၡလ့ၣ် ဒီးအၣ်တံၣ်အီၤမ့ၢ်ဂ့ၤ, ဒီးတၢ်အိၣ်ဖှိၣ်နွံဖုလၢလံာ်လီၣ်ဖျါအပူၤမ့ၢ်ဂ့ၤ, ပမ့ၢ်ကွၢ်ဝဲဒၣ်လၢခဲအံၤန့ၣ် မ့ၢ်အိၣ်ဒံးဧါ တအိၣ်ဒံးဧါလဲၣ်န့ၣ်မ့ၢ်နီၤ ပတသ့ၣ်ညါဘၣ်. ဒီးမ့မ့ၢ်တခီတၢ်လၢပသ့ၣ်ညါမ့ၢ်နီၤ လၢမ့ၢ်ဝဲဒၣ် ယွၤဒုးဆၢထၢၣ်ဝဲဒၣ်တၢ်အိၣ်ဖှိၣ် လၢအကလဲၤတၢ် လၢအကလးသ့ၣ်တဖၣ်လၢမုၢ်မဆါတနံၤအံၤမ့ၢ်နီၤ တၢ်အိၣ်ဖှိၣ်အါမးလၢဟီၣ်ခိၣ်ချၢအံၤ လၢပစိၤဆၢကတီၢ်ခဲအံၤန့ၣ် ကစၢ်ယွၤဆၢထၢၣ်ဃုာ်ဒီးတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ် စီၤပီလူးလၢအဝဲအတၢ်မၤတၢ်သးခုကစီၣ်လီၤ. အဝဲသးဆူၣ်ဝဲဒၣ်လၢကလဲၤဝဲဒၣ်ဆူမုၢ်ထီၣ်တကပၤလၢကမၤတၢ်သးခုကစီၣ်, ဒီးကစၢ်ယွၤန့ၣ် အဲၣ်ဒိးဝဲဒၣ်လၢအဝဲအတၢ်သးခုကစီၣ်န့ၣ် ကဃ့ၢ်ဝဲဒၣ်ဆူမုၢ်နုာ်တကပၤ, ဒီးပထံၣ်ဘၣ်စ့ၢ်ကီးလၢ စီၤပီလူးအဝဲဒိကနၣ်ဝဲဒၣ် ကစၢ်ယွၤအတၢ်တိာ်, ဒီးခီဖျိတၢ်ထံၣ်လၢညါခီလၢတြိအါအဃိသတးန့ၣ်မ့ၢ်နီၤ အဝဲပာ်သးခူတလ့ၢ်လၢတၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးဒိကနၣ်ဝဲဒၣ်ကစၢ်ယွၤအကလုၢ်, ဒီးပမ့ၢ်ကွၢ်ဝဲဒၣ်ဃုကျဲ, ဒီးအဝဲခီဃီၤဝဲဒၣ်ဆူမၤက့ၤတနံၤအဃိသတးန့ၣ် ပထံၣ်ဘၣ်ဝဲဒၣ်လၢ ခဲအံၤတၢ်သးခုကစီၣ် အဝဲသလၣ်ထီၣ်အသးလၢ ဟီၣ်ခိၣ်ဒီဘ့ၣ်ညါစ့ၢ်ကီးန့ၣ်လီၤ. ဖျါဝဲဒၣ်ဖဲလံာ်မၤတၢ်အဆၢဒိၣ် 16 အဆၢဖိ 6 တုၤလၢ 10 စ့ၢ်ကီးန့ၣ် ပကထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ်လီၤ. ပာ်ဖျါထီၣ်ဝဲဒၣ်လၢ တၢ်အိၣ်ဖှိၣ် ပကထံၣ်ဘၣ်ဝဲဒၣ်လၢတၢ်အိၣ်ဖှိၣ်အသီသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်, ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢ တၢ်အိၣ်ဖှိၣ်လၢအဟးဂူာ်ဟးဂီၤသ့ၣ်တဖၣ်စ့ၢ်ကီးန့ၣ် အိၣ်ထီၣ်ဝဲဒၣ်လၢမုၢ်မဆါတနံၤအံၤ အါမး ဒ်တၢ်တာ်တၢ်သ့ၣ်တဖၣ် ဒ်တၢ်အိၣ်သးသ့ၣ်တဖၣ်အဖီခိၣ်န့ၣ် တၢ်လၢအတလီၤပလိာ်လိာ်အသး ဒီးတၢ်လၢအမၤဟးဂူာ်ဟးဂီၤကွံာ်ဝဲဒၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ဒီးဘၣ်တၢ်ပာ်ဖျါထီၣ်ဝဲဒၣ်လၢ ပှၤကညီအတၢ်ကွဲးနီၣ်အပူၤန့ၣ်မ့ၢ်နီၤ တၢ်အိၣ်ဖှိၣ်န့ၣ် အါထီၣ်ဝဲ ဒီးစှၤလီၤဝဲလီၤ. ဒီးပမ့ၢ်ကွၢ်စ့ၢ်ကီးဝဲဒၣ် မ့မ့ၢ်လၢကစၢ်ယွၤအတၢ်ကွဲးနီၣ်တခီန့ၣ်မ့ၢ်နီၤ ပာ်ဖျါထီၣ်ဝဲဒၣ်လၢ တၢ်အိၣ်ဖှိၣ်န့ၣ် တစှၤလီၤဝဲနီတဘျီဘၣ်, တဟးဂီၤဝဲနီတဘျီဘၣ်, မ့မ့ၢ်ခရံာ်အတၢ်အိၣ်ဖှိၣ်န့ၣ် ဟးဂီၤဝဲတသ့ဘၣ်, ပာ်ဖျါထီၣ်ဝဲဒၣ်. အဃိသတးန့ၣ် ပကထံၣ်ဘၣ်စ့ၢ်ကီးဝဲဒၣ်လီၤ. တၢ်အကါဒိၣ်မ့ၢ်တၢ်လၢ အလီၤဘၣ်ပဝဲသ့ၣ်တဖၣ်လၢပစိၤဆၢကတီၢ်ဒၣ်ပဝဲ လၢပအိၣ်ဘၣ်ပဝဲလၢယွၤအတၢ်သးခုကစီၣ် ဒီးပမၤဘၣ်ဝဲဒၣ် ယွၤအတၢ်သးခုကစီၣ်လၢတၢ်အိၣ်ဖှိၣ်အပူၤဝဲအံၤန့ၣ် ပကဘၣ်ဒိးပၢဒိးအးလီၤပသး ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးန့ၣ် ကအိၣ်ဝဲဒၣ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပကဘၣ်မ့ၢ်ပှၤသ့ၣ်တဖၣ်လၢ မၤကစၢ်ယွၤအတၢ်မၤ တၢ်သးခုကစီၣ် လၢတၢ်သးခု ဒီးပထံၣ်ဘၣ်စ့ၢ်ကီးဝဲဒၣ်လၢတၢ်သးခုကစီၣ်န့ၣ် ပာ်ဖျါထီၣ်ဝဲဒၣ် မ့ၢ်ဝဲဒၣ်ထံမူလၢ ကစၢ်ယွၤဒုးအီကလီပှဲၤဒၣ် ပှၤဟီၣ်ခိၣ်ဖိသ့ၣ်တဖၣ်, ဒီးအပှ့ၤကလံၤစ့ၢ်ကီးန့ၣ် ကစၢ်ယွၤတဃ့ဝဲဒၣ်ဘၣ်. ဒီးပမ့ၢ်ဘၣ်ထဲတမံၤလၢပဘၣ်ပှ့ၤန့ၣ်မ့ၢ်ဝဲဒၣ် ထံစၢၤ ဒီးထံခွးလၢပကစိာ်ထံလၢအပူၤ, ဒီးဒ်ပစံးတၢ်အသိးန့ၣ် ပလိၣ်ဘၣ်ဝဲဒၣ် တၢ်မၤဘူၣ်မၤတီၢ် လၢတၢ်စိာ်ဝဲဒၣ် တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢလံာ်စီဆှံအတၢ်အုၣ်အသး လၢတၢ်နးတၢ်ဖှီၣ်အဆၢကတီၢ်န့ၣ် ပဟ့ၣ်တၢ်လၢကစၢ်ယွၤအဂီၢ် ထူးထူးတီၤတီၤသ့ဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံအလီၢ်လံၤအုၣ်စ့ၢ်ကီးအသးလၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ဟးဝ့ၤဝီၤလၢပှၢ်မုၢ်ကနၢအခါန့ၣ် ဘၣ်ကွၢ်ဆၢၣ်မဲာ်ဒီး ထံတၢ်ကီတၢ်ခဲ တၢ်အီၣ်တၢ်အီ အတၢ်ကီတၢ်ခဲ, ဒီးယွၤဒုးနဲၣ်စီၤမိၤၡ့လၢကသူၣ်ဒဲစီဆှံ, ဒီးပမ့ၢ်ဘၣ်ကွၢ်ဝဲဒၣ်လၢ တၢ်လီၢ်ကစၢ်ယွၤဟ့ၣ်ဝဲသ့ၣ်တဖၣ်, ဒီးကစၢ်ယွၤလုၢ်အီၣ်လုၢ်အီဝဲသ့ၣ်တဖၣ်လၢတၢ်ကီတၢ်ခဲသ့ၣ်တဖၣ်, ဒီးပမ့ၢ်ကွၢ်စ့ၢ်ကီးဝဲဒၣ်လၢ စီၤမိၤၡ့ဘိးဘၣ်သ့ၣ်ညါဝဲဒၣ် တၢ်လၢပှၤဂီၢ်မုၢ်သ့ၣ်တဖၣ် လၢကသူၣ်ခုသးခု, ဒီးကသးပ့ၤနီၣ်ကွံာ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်, ဒီးကဟဲစိာ်ဝဲဒၣ်ထူစ့ လုၢ်ဒိၣ်ပှ့ၤဒိၣ်, ဒီးတၢ်လုၢ်တကုာ်, ဒီးတၢ်နၢမူ, ဒီးပမ့ၢ်ဘၣ်ကွၢ် ပာ်ဖျါထီၣ်ဝဲဒၣ်လၢအဝဲသ့ၣ်တဖၣ်ဟဲစိာ်ဝဲဒၣ် အါအါဂီၢ်ဂီၢ်, ဒီးပာ်ဖျါထီၣ်ဝဲဒၣ်လၢ တုၤလၢအဝဲသ့ၣ်တဖၣ်အတၢ်ဟဲစိာ်ဝဲဒၣ်တၢ်ဆူကစၢ်ယွၤအအိၣ်လၢ တၢ်စံးထီၣ်ပတြၢၤက့ၤကစၢ်ယွၤ ဒီးတၢ်မၤဘူၣ်တၢ်ဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ပကကွၢ်စ့ၢ်ကီးဝဲဒၣ်လၢလံာ်စီဆှံအသီတကပၤစ့ၢ်ကီးန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ တၢ်အိၣ်ဖှိၣ်လၢမၤက့ၤတနံၤ ဒ်တၢ်နးတၢ်ဖှီၣ်ဒိၣ်ဝဲယိာ်ဝဲအသိးန့ၣ် ပာ်ဖျါထီၣ်ဝဲဒၣ်လၢအဝဲသ့ၣ်တဖၣ်န့ၣ် မၤဘူၣ်တၢ်လၢ အါအါထူးထူးတီၤတီၤ, ပမ့ၢ်ကွၢ်ဝဲဒၣ်မ့ၢ်လၢအအဲၣ်ဝဲဒၣ်ကစၢ်ယွၤ, ဒီးမ့ၢ်ပှၤသ့ၣ်တဖၣ်လၢအဲၣ်ဝဲဒၣ် ယွၤ အပှၤမၤတၢ်သးခုကစီၣ် သရၣ်သမါသ့ၣ်တဖၣ်လၢအစိာ်တၢ်သးခုကစီၣ်သ့ၣ်တဖၣ်, ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢကစၢ်ယွၤ ပှၤလၢအအဲၣ်ဝဲဒၣ် ယွၤနီၢ်နီၢ်အဂီၢ်န့ၣ် တၢ်နးတၢ်ဖှီၣ်အကတီၢ်မ့ၢ်တၢ်မၤဘူၣ်ယွၤထူးထူးတီၤတီၤအကတီၢ်စ့ၢ်ကီးန့ၣ်လီၤ. တၢ်အကတီၢ်လၢပအိၣ်ဘၣ်ပဝဲလၢတၢ်ကီတၢ်ခဲတၢ်နးတၢ်ဖှီၣ်ဝဲအံၤန့ၣ် ပဘၣ်မၤဘူၣ်ကစၢ်ယွၤလၢ ပတၢ်ဆၢကတီၢ် ပတၢ်ရ့ဒီးအီၤ ဒီးတကးဒံးဘၣ် ပတၢ်ကတိၤတၢ်ဒီးအီၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ကစၢ်ယွၤကိးထီၣ်ပှၤလၢမုၢ်မဆါတနံၤအံၤ လၢပကဘၣ်သးခုတလ့ၢ် ဒီးပကဘၣ်အိၣ်ဂၢၢ်ဆိးကျၢၤလၢပတၢ်နာ်အပူၤ, ဒီးပာ်ဖျါထီၣ်ဝဲဒၣ်လၢပကမၤဝဲဒၣ်တၢ်သးခုကစီၣ် ဒ်တၢ်အိၣ်ဖှိၣ်လၢမၤက့ၤတနံၤအသိးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လၢခံကတၢၢ်တဘီလၢအမ့ၢ်ဝဲဒၣ် လၢပဝဲတဂၤဘၣ်တဂၤ လၢပသူၣ်ကံၢ်သးလဲအပူၤန့ၣ် ပကအိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ယိၤဟၣ်အဆၢဒိၣ် 16, 31 တုၤလၢ 33 အဝဲန့ၣ် ပကထံၣ်ဘၣ်စ့ၢ်ကီးဝဲဒၣ်လၢပာ်ဖျါထီၣ်ဝဲဒၣ် ယ့ၣ်ၡူးစံးဘၣ်အီၤ, မ့ၢ်သုနာ်တၢ်ခဲကနံၣ်ဧါ, ကွၢ်ကွၢ်, အဆၢကတီၢ်ဘၣ်ဒီး ဘၣ်ခဲကနံၣ်အံၤလၢ သုကလီၤပြံလီၤပြါ တဂၤဆူအလီၢ်ဒၣ်ဝဲ, တဂၤဆူအလီၢ်ဒၣ်ဝဲ, ဒီးသုကပာ်လီၤတဲာ်ယၤတဂၤလီၤ. ဘၣ်ဆၣ်ဒီးယတအိၣ်ဘၣ်တဂၤဃီဘၣ်, အဂ့ၢ်ဒ်အံၤ, ပၢ်အိၣ်ဒီးယၤလီၤ. ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤန့ၣ် သုကဘၣ်အဖှီၣ်လီၤ. ဘၣ်ဆၣ်ပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ပကထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ် သ့ၣ်ညါ တယံာ်ဘၣ်န့ၣ် တၢ်ကဖီၣ်အီၤ ဒီးတၢ်ကမၤသံအီၤလီၤ. ဒီးပမ့ၢ်ဘၣ်ကွၢ်ဖဲန့ၣ်န့ၣ် ကစၢ်ခရံာ်လိၣ်ဘၣ်ဝဲဒၣ် တံၤသကိးလၢကဟ့ၣ်ဂံၢ်ဟ့ၣ်ဘါအီၤ, ဒီးပမ့ၢ်ကွၢ်ဝဲဒၣ်လၢအဝဲန့ၣ်အဖီခိၣ်န့ၣ် ပထံၣ်ဘၣ်လၢနာ်သက့န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် မၤစၢၤအီၤတသ့ဘၣ်. အမဲာ်ညါန့ၣ် ဃ့ၢ်ကွံာ်ဝဲဒၣ် လီၤမုၢ်ပြံပြါကွံာ်ဝဲဒၣ် လၢတၢ်ပျံၤတၢ်ဖုးအဃိ, ဖဲန့ၣ်ပထံၣ်ဘၣ်စ့ၢ်ကီးဝဲဒၣ်လၢ ကစၢ်ခရံာ်အသးကဘၣ်ဒိဝဲဒၣ်ဒိၣ်မး လၢတၢ်အကတီၢ်အဝဲန့ၣ် လၢတၢ်ပျဲၢ်ဘီၣ်သ့ၣ်တဖၣ်န့ၣ် ဃ့ၢ်ကွံာ်ဒီးလီၤမုၢ်ပြံပြါဝဲဒၣ်ခဲလၢာ်, ဒီးပာ်ဖျါထီၣ်စ့ၢ်ကီးဝဲဒၣ် ပမ့ၢ်တအိၣ်ဂၢၢ်ဆိးကျၢၤဘၣ်လၢပတၢ်နာ်အပူၤဘၣ်ဒီး တၢ်ပျံၤတၢ်ဖုးဝဲန့ၣ် ကမၤလီၤပြံလီၤပြါပှၤသ့စ့ၢ်ကီးန့ၣ်လီၤ. ဒီးပထံၣ်ဘၣ်စ့ၢ်ကီးဝဲဒၣ်လၢ မုၢ်မဆါတနံၤအံၤစ့ၢ်ကီးန့ၣ် တၢ်အိၣ်ဖှိၣ်တနီၤနီၤ လီၤမုၢ်ပြံပြါ ဒီးခီဖျိတၢ်ပျံၤတၢ်ဖုးလၢတၢ်အိၣ်သးသ့ၣ်တဖၣ်အဖီခိၣ်, ဒီးခရံာ်သ့ၣ်ညါဝဲဒၣ် ပတၢ်ကီတၢ်ခဲစ့ၢ်ကီးန့ၣ်လီၤ. အါန့ၢ်အမံၤန့ၣ် ပအိၣ်ဘၣ်လၢတၢ်အိၣ်ဖှိၣ်တဖုဃီ အပူၤလၢတၢ်မၤတမံၤဃီအပူၤသနာ်က့ ပကထံၣ်ဘၣ်ဝဲဒၣ်လၢတၢ်သးတလီၤပလိာ်လိာ်သးသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်, ဒီးပတၢ်သးတမုာ်လိာ်သးသ့ၣ်တဖၣ်စ့ၢ်ကီးန့ၣ်အိၣ်ထီၣ်ဝဲဒၣ်, ဒီးပတၢ်ပာ်ဒ့ၣ်ပာ်ကမၣ်လိာ်ပသးသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်, ဒီးပတၢ်အဲၣ်ဒိးဒိၣ်စိတၢ်လၢပှၤဂၤအဖီခိၣ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်, တၢ်သ့ၣ်တဖၣ်အဝဲန့ၣ်မ့ၢ်တၢ်လၢအမၤလီၤပြံလီၤပြါပှၤသ့စ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢကစၢ်ယ့ၣ်ၡူးခရံာ်သ့ၣ်ညါစ့ၢ်ကီးဝဲဒၣ်အဖိလံၤ လၢကပာ်တံၢ်အီၤ, အဝဲသ့ၣ်ညါဝဲဒၣ်အဖိလံၤသ့ၣ်တဖၣ် ပထံၣ်ဘၣ်စ့ၢ်ကီးဝဲဒၣ်လၢပာ်ဖျါထီၣ်ဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် လၢပတၢ်ဒဲးဘးခူသူၣ်အဃိ, ဒီးလၢဟီၣ်ခိၣ်အတၢ်ဆီၣ်သနံးသ့ၣ်တဖၣ်အဃိ, ဒီးလၢတၢ်သူၣ်အုးသးအုး, ဒီးလၢတၢ်သးသ့ၣ်ဖး, ဒီးတၢ်ဆီၣ်သနံးပှၤအဃိ, ပပာ်တ့ၢ်ကွံာ်ဝဲဒၣ် ခရံာ်သ့စ့ၢ်ကီးန့ၣ်လီၤ. ဒီးပပာ်တ့ၢ်ကွံာ်စ့ၢ်ကီးဝဲဒၣ် ပသရိာ်စိမိၤမ့ၢ်ဂ့ၤ, ပပာ်တ့ၢ်ကွံာ်ဝဲဒၣ် ပဟံၣ်ဖိဃီဖိအတၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ဒီးပပာ်တ့ၢ်ကွံာ်ဝဲဒၣ် ခရံာ်ဖိအတၢ်ရ့လိာ်မုာ်လိာ်သးသကိးသကိးမ့ၢ်ဂ့ၤ, ဒီးပပာ်တ့ၢ်ကွံာ်ဝဲဒၣ် တၢ်ဖံးသကိးမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ဒီးပပာ်တ့ၢ်ကွံာ်ဝဲဒၣ် ပတၢ်ရ့လိာ်ပသးဒီးယွၤမ့ၢ်ဂ့ၤ, ဒီးပပာ်တ့ၢ်ကွံာ်ဝဲဒၣ် ပတၢ်ထုကဖၣ်ဒၣ်လဲာ်န့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ပာ်ဖျါထီၣ်ဝဲဒၣ်လၢပတၢ်သးဆူၣ်လၢယွၤ ဒီးတၢ်ဖံးတၢ်မၤအဝဲအံၤန့ၣ် မ့ၢ်တၢ်လၢအဒုးဆူၣ်ထီၣ်ဝဲဒၣ် ပတၢ်လၢပကလဲၤတၢ် အဃိသတးန့ၣ် အလီၢ်အိၣ်ဝဲဒၣ်လၢ ပဘၣ်ထံၣ်သ့ၣ်ညါဝဲဒၣ်လၢ ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ် ပဝဲသ့ၣ်တဖၣ် ပတၢ်အိၣ်သးသ့ၣ်တဖၣ်တဂၤဘၣ်တဂၤစ့ၢ်ကီးန့ၣ်လီၤ. လၢတနံၤဒီးတနံၤအတၢ်အိၣ်မူ ဒီးလၢတနံၤဒီးတနံၤအတၢ်ဖံးတၢ်မၤအပူၤန့ၣ် ပတၢ်နာ်မ့ၢ်ဒ့ဝံၤဒ့ဝီၤ ပတၢ်နာ်မ့ၢ်ဆံးလီၤစှၤလီၤဝဲ အဝဲအံၤန့ၣ် ပမ့ၢ်ဘၣ်ကွၢ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် အိၣ်ဝဲဒၣ်ဒီးပဝဲသ့ၣ်တဖၣ်တသ့ဘၣ်. ပာ်ဖျါထီၣ်စ့ၢ်ကီးဝဲဒၣ်လၢအလီၢ်အိၣ်ဝဲဒၣ်လၢပကဘၣ်ဒိးပၢဒိးအးလီၤပသးလၢပတၢ်စူၢ်တၢ်နာ်လၢအဂၢၢ်အကျၢၤအဝဲအံၤ, ဒီးပကဘၣ်ပျဲကစၢ်ခရံာ်လဲၤတၢ်လၢပမဲာ်ညါ အဝဲန့ၣ်န့ၣ် ပကဒိးန့ၢ်ဘၣ်စ့ၢ်ကီးဝဲဒၣ် တၢ်သးခုတလ့ၢ်လၢတၢ်ကီတၢ်ခဲအကတီၢ်ပူၤစ့ၢ်ကီးန့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်အဖိလံၤသ့ၣ်တဖၣ် ဒီးသးကညီၤဝဲဒၣ် ဒီးပျၢ်ဝဲဒၣ်အတၢ်ဂံၢ်စၢ်ဘါစၢ် အဝဲန့ၣ်ပသ့ၣ်ညါဝဲဒၣ်လၢ အဝဲအဲၣ်ပဝဲသ့ၣ်တဖၣ်လၢတၢ်အဲၣ်လၢအဒိၣ်အဃိစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢ ကစၢ်ယ့ၣ်ၡူးခရံာ် ဒ်ပမ့ၢ်က့ၤတဲက့ၤဝဲဒၣ်ဒ်တၢ်ကတိၤ ယိယိဖိ ဒ်မုၢ်မဆါတနံၤအသိးန့ၣ် ပာ်ဖျါထီၣ်ဝဲဒၣ်လၢ တၢ်ကမၤအသး ဒီးသုဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ သ့ၣ်ညါလၢယအိၣ်ဒီးသု ဒီးယတလဲၤသဒၣ်ဘၣ်သုဘၣ်. ယသ့ၣ်ညါသုတၢ်ကီတၢ်ခဲ, ယသ့ၣ်ညါသုတၢ်သူၣ်အုးသးအုး, သုတၢ်သူၣ်ဟးဂီၤသးဟးဂီၤသ့ၣ်တဖၣ်, ဒီးယသ့ၣ်ညါသုတၢ်ကီတၢ်ခဲ သုတၢ်ဂံၢ်စၢ်ဘါစၢ် ဘၣ်ဆၣ်နာ်က့ ယအဲၣ်သု. ကစၢ်ယ့ၣ်ၡူးခရံာ်အဝဲပာ်ဖျါထီၣ်ဝဲဒၣ်, ဒီးပမ့ၢ်ကွၢ်ဝဲဒၣ် အဝဲ ထံၣ်သ့ၣ် ထံၣ်စ့ၢ်ကီးဝဲဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤအဖီခိၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးဝဲဒၣ်လၢ ပကထံၣ်သ့ၣ်ညါအီၤ, ဒီးပမ့ၢ်ဘၣ်ကွၢ်ဝဲလၢဘၣ်တၢ်ဖီၣ်အီၤ, ဘၣ်တၢ်ဆှၢအီၤ, ဘၣ်တၢ်မၤသံအီၤ, ဒီးပာ်ဖျါထီၣ်ဝဲဒၣ်လၢ သုကထံၣ်စ့ၢ်ကီးဝဲဒၣ် ယတၢ်မၤနၢၤတၢ်လၢတၢ်သံ, ဒီးယတၢ်ဂဲၤဆၢထၢၣ်သမူထီၣ်က့ၤစ့ၢ်ကီးန့ၣ်လီၤ. ပာ်ဖျါထီၣ်ဝဲဒၣ်လၢယမၤနၢၤတၢ်အသိးန့ၣ် သုကမၤနၢၤစ့ၢ်ကီးတၢ်လၢဟီၣ်ခိၣ်ချၢအံၤအပူၤ လၢတၢ်ကီတၢ်ခဲသ့ၣ်တဖၣ်အံၤအပူၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢ ပတၢ်အိၣ်မူအပူၤ ပမ့ၢ်ဘၣ်ကွၢ်ဝဲဒၣ်လၢတၢ်အိၣ်သးသ့ၣ်တဖၣ်အဖီခိၣ် လၢတၢ်လဲၤခီဖျိသ့ၣ်တဖၣ်အံၤအဖီခိၣ်န့ၣ် ဖဲဟီၣ်ခိၣ်ဘီမုၢ်ဃုဝးစဲးစိးလၢတၢ်သဘံၣ်သဘုၣ် တၢ်လၢအဟဲစိာ်န့ၢ်ပဝဲသ့ၣ်တဖၣ်လၢ တၢ်ကိၢ်တၢ်ဂီၤသ့ၣ်တဖၣ်အခါ, ဒီးဖဲလၢန့ဆၢၣ်အတၢ်ဟးဂူာ်ဟးဂီၤ န့ဆၢၣ်အတၢ်ကဒံကဒါလၢဟဲစိာ်ထီၣ်န့ၢ်ပဝဲသ့ၣ်တဖၣ်လၢ တၢ်နးတၢ်ဖှီၣ်သ့ၣ်တဖၣ်အခါန့ၣ် ပကဘၣ်အိၣ်ဂၢၢ်ဆိးကျၢၤလၢတၢ်နာ်ယွၤအပူၤ, ဒီးပမ့ၢ်ဘၣ်ကွၢ်စ့ၢ်ကီးလၢတၢ်အိၣ်ဖှိၣ် ဒီးဘီမုၢ်တၢ်သးခုကစီၣ်အတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဒိးပၢဒိးအးလီၤပသးဆူကစၢ်ယွၤအအိၣ်, ဒီးဟ့ၣ်ကစၢ်ယွၤလၢတၢ်ဆၢကတီၢ်လၢပတၢ်အိၣ်ဖှိၣ် ဒီးလၢပတၢ်သးခုကစီၣ်အပူၤ, ဒီးတကးဒံးဘၣ်န့ၣ် ဒီးလၢပဝဲတဂၤဒီးတဂၤ လၢတၢ်အိၣ်ဂၢၢ်ဆိးကျၢၤလၢတၢ်နာ် ဒီးပကမၤလၤကပီၤကစၢ်ယွၤလၢပတၢ်အိၣ်မူအပူၤ, ဒီးပကပာ်ပသး ခူတလ့ၢ်လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢတၢ်ကီတၢ်ခဲသ့ၣ်တဖၣ် လၢပအိၣ်ဝးတရံးပဝဲသ့ၣ်တဖၣ်လၢမုၢ်မဆါတနံၤအံၤ ဒီးပလဲၤခီဖျိတ့ၢ်လံပဝဲသ့ၣ်တဖၣ်လၢမုၢ်မဆါတနံၤအံၤ ဒ်ပတၢ်ဂ့ၢ်လၢအစံးဘၣ်ပဝဲသ့ၣ်တဖၣ်လၢ အိၣ်ဂၢၢ်ဆိးကျၢၤလၢတၢ်နာ်အပူၤအသိးန့ၣ် ဒ်ကစၢ်ယ့ၣ်ၡူးခရံာ်စံးဘၣ်ပဝဲသ့ၣ်တဖၣ်လၢ လၢဟီၣ်ခိၣ်အံၤန့ၣ် သုကဘၣ်အဖီၣ်လီၤ ဘၣ်ဆၣ်ပာ်သုသးခူတလ့ၢ်အသိးန့ၣ် တၢ်လဲၤခီဖျိသ့ၣ်တဖၣ်မ့ၢ်အိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ မ်ပကမ့ၢ်ပှၤသ့ၣ်တဖၣ်လၢ မ့ၢ်ဝဲဒၣ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဒိးပၢဒိးအးလီၤပသးဆူကစၢ်ယွၤအစုပူၤ ဒီးအိၣ်ဂၢၢ်ဆိးကျၢၤလၢတၢ်နာ်န့ၣ် မ့ၢ်ဝဲဒၣ် မုၢ်တဂီၤညါ ဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်လီၤထီၣ်လိာ်သကိးပသးလၢကစၢ်ယွၤအကလုၢ်ကထါလၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ဒီးဒုးသ့ၣ်နီၣ်ထီၣ်က့ၤပှၤလၢပသးသမူတၢ်လဲၤ, မ်ပကမ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ဆိးကျၢၤလၢပတၢ်နာ် ဒီးအဒိၣ်ကတၢၢ်ဒ်န့ၣ် ယနီၢ်ကစၢ်ဒၣ်ဝဲစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မး ခီဖျိလၢတၢ်ဟ့ၣ်ခီဟ့ၣ်နီၤတဂီၤညါအံၤ ကစၢ်ယွၤကလုၢ်ကထါကတိၤတၢ်ဒီးပှၤအသိးန့ၣ် ယနီၢ်ကစၢ်ဒၣ်ဝဲ ယပလၢၢ်ဘၣ်စ့ၢ်ကီး ကစၢ်ယွၤန့ၣ်အိၣ်ဒီးအတၢ်အဲၣ် ဒီးအတၢ်သုးတၢ်ကျဲၤလၢအဆၢကတီၢ်လၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. အဘူးကတၢၢ်န့ၣ် ယနီၢ်ကစၢ်ဒၣ်ဝဲ ယဘၣ်လဲၤလီၤဆူဝ့ၢ်တကူၣ် ဒီးယနီၢ်ကစၢ်န့ၣ် ယတဟးဖးယံာ်ဘၣ်န့ၣ် ယကဟးတဂၤန့ၣ် ယဟးတဘူၣ်ဘၣ်. ဒီးခီဖျိလၢထံကီၢ်တၢ်အိၣ်သးသ့ၣ်တဖၣ်ဒၣ်လဲာ်န့ၣ် အိၣ်ကလုာ်ကလုာ်လိာ်သးဒီး ယနီၢ်ကစၢ်ဒၣ်ဝဲန့ၣ် ယမ့ၢ်ဘၣ်ဟးဒီး line ကါန့ၣ် ယကဟးတဂၤန့ၣ် ယဟးတဘူၣ်ဘၣ် ယပျံၤတၢ်. အဃိသတးဒီး ယနီၢ်ကစၢ်ဒၣ်ဝဲ ယဃ့ဘါထုကဖၣ်လၢကစၢ်ယွၤအိၣ်လၢကစၢ်ယွၤကသုးကျဲၤကတဲာ်ကတီၤန့ၢ်ယၤတၢ် လၢယတၢ်ဟးထီၣ်က့ၤလီၤအဖီခိၣ်ဘၣ်နီၤ. အဃိသတးဒီးယပလၢၢ်ဘၣ်လၢကစၢ်ယွၤ ဒိကနၣ်န့ၢ်တၢ်ထုကဖၣ်ဒီးကစၢ်ယွၤအိၣ်ဒီးယၤ, အဃိသတးဒီးကစၢ်ယွၤကတဲာ်ကတီၤန့ၢ်ယၤ လၢယတၢ်လဲၤလီၤဆူဝ့ၢ်တကူၣ်န့ၣ် ယတၢ်လဲၤအပူၤစ့ၢ်ကီး ကစၢ်ယွၤသုးကျဲၤကတဲာ်ကတီၤန့ၢ်လၢ ခီဖျိလၢယနီၢ်ကစၢ်ဒၣ်ဝဲ တလဲၤဘၣ်လၢ line ကါမ့ၢ်တခီန့ၣ် ယလဲၤဘၣ်လၢဟံၣ်ကါ ခီဖျိလၢပပၢ်သရၣ်သးဒ်ကါအသိလ့ၣ်အသိးန့ၣ် ယလဲၤဘၣ်ဝဲ, ဒီးလၢအဟဲက့ၤတကပၤစ့ၢ်ကီး ယဟဲက့ၤဒိးဘၣ်ဝဲဒၣ်ပတၢ်အိၣ်ဖှိၣ်အသိလ့ၣ် သီသံၣ်ဘှဲဖိလၢအမ့ၢ်ဝဲဒၣ် ambulance ဖိ, ယဟဲက့ၤဒိးဘၣ်ဝဲဒၣ်ဂ့ၤဂ့ၤဘၣ်အဃိသတးဒီး ယစံးဘျုးကစၢ်ယွၤဘျုးဖှိၣ်ဘၣ်နီၤ. အဃိသတးဒီး ဒ်ကစၢ်ယွၤကလုၢ်ကထါကတိၤတၢ်ဒီးပှၤတဂီၤညါ ယနီၢ်ကစၢ်ဒၣ်ဝဲဒုး ယပလၢၢ်ဘၣ်လၢကစၢ်ယွၤန့ၣ် အဝဲ ခီဖျိလၢပမ့ၢ်အိၣ်ဒီးတၢ်နာ်အဂၢၢ်ကျၢၤလၢအဝဲအပူၤဒုန့ၣ် ကစၢ်ယွၤန့ၣ် အဝဲကတဲာ်ကတီၤန့ၢ်ပှၤတၢ်ဆၢကတီၢ် တၢ်သုးတၢ်ကျဲၤသ့ၣ်တဖၣ်န့ၣ် လၢအလီၢ်အကျဲ လၢအဘၣ်လီၢ်ဘၣ်စးဒၣ်ဝဲန့ၣ်လီၤ. အဃိသတးဒီး စံးဘျုးက့ၤကစၢ်ဒိၣ်မးလၢ ယနီၢ်ကစၢ်ဒၣ်ဝဲ ယသးသမူတၢ်လဲၤခီဖျိအဖီခိၣ်န့ၣ် မ့ၢ်ဝဲဒၣ် ယတၢ်အုၣ်သးဆီၣ်ထွဲက့ၤတစဲးဖိန့ၣ်လီၤ. ဒီးတၢ်အဆိကတၢၢ်ဒုန့ၣ် ပစံးဘျုးက့ၤကစၢ်ယွၤဘျုးဖှိၣ်လီၤ. ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတတီၤညါအံၤ, ဒီးပစံးဘျုးဘၣ်က့ၤ ပခိၣ်ပနၢ်သရၣ်သမါသ့ၣ်တဖၣ်လၢမၤသကိးတၢ်ဒီးယၤ, ခီဖျိလၢတၢ်ဟ့ၣ်ခီနီၢ်ကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိးအခိၣ်ကၢၢ်လၢတၢ်ထုကဖၣ်အလၢပှဲၤဒုန့ၣ် ပဃ့ကညးလၢပညါသရၣ်မုၣ်တဘိ အဝဲကဘါထုကဖၣ်အဃိသတးဒီး ကပာ်သူၣ်ပာ်သးဝဲဒၣ်စ့ၢ်ကီး, ဒီးဒ်န့ၣ်အသိးပစံးဘျုးဘၣ်က့ၤ ပဖံဖံသရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးဒ်န့ၣ်အသိးပူၤဒ့မုၣ်သရၣ်မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ် ဒီးရၤလီၤန့ၢ်ပှၤတၢ်ကစီၣ်မ့ၢ်ဂ့ၤ, ပူၤဒ့မုၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပစံးဘျုးဘၣ်က့ၤ ပခိၣ်ပနၢ်သရၣ်သမါလၢပမၤသကိးဘၣ်တၢ် တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, ဒီးဒ်န့ၣ်အသိး လၢဟံၣ်လၢဃီ လၢတၢ်လီၢ်အါဒံအါတီၤ လၢတၢ်သးတဖျၢၣ်ဃီ ပရ့လိာ်သကိးဘၣ်ပသးဒီးကစၢ်ယွၤ, အဃိသတးဒီး ပဆၢဂ့ၤဆၢဝါဘၣ်က့ၤ မ်ယွၤ ဘျုးအဖှိၣ်အတၢ်ဆိၣ်ဂ့ၤအံၤန့ၣ် ကလီၤဘၣ်က့ၤလၢပဝဲဟံၣ်ဖိဃီဖိဒူၣ်ဖိထၢဖိ တဂၤဒီးကိးဒံနီၢ်ဂၤဒဲးအဂီၢ်န့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါန့ၣ်လီၤ. ဒီးဆၢကတီၢ်ခဲအံၤဒုန့ၣ် ပကလဲၤဆူတၢ်ထုကဖၣ်အဆၢကတီၢ် ဒီးတၢ်ထုကဖၣ်အဂ့ၢ်ဒုန့ၣ် တၢ်တၢတဘီန့ၣ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်က့ၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤအဂီၢ် တဂၤဒီးကိးဒံနီၢ်ဂၤဒဲး ဒီးပမ့ၢ်တသ့ၣ်ညါ ပဒီပုၢ်ဒီဝဲၢ်သ့ၣ်တဖၣ်အမံၤဘၣ်ဆၣ်သနာ်က့ဒီး လၢတၢ်သးတဖျၢၣ်ဃီန့ၣ် ပကဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတသီညါအံၤ တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီး ဒ်န့ၣ်အသိး ပှၤလၢအချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်အဂီၢ်န့ၣ်လီၤ. လီၤလီၤဆီဆီ တဂီၤညါအံၤ ပသ့ၣ်ညါဘၣ်လၢပသရၣ်ဒိၣ် ဒီးပသရၣ်မုၣ်နီၢ်ကစၢ်ဒၣ်ဝဲချုးန့ၢ်ဝဲဒၣ်တၢ်ဖျီ အနံၣ်သးခုပှဲၤထီၣ်ဝဲဒၣ်နွံဝီ အဃိသတးဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်က့ၤ ပသရၣ်ဒိၣ်ဒီးဟံၣ်ဖိဃီဖိ ဒူၣ်ဖိထၢဖိ လၢအသးသမူတၢ်လဲၤဆူညါ ကချုးန့ၢ်ဘၣ်ဒ်နံၣ်သးခုအဝီသ့ၣ်တဖၣ်အဝီအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး တနွံညါအံၤစ့ၢ်ကီး ပအိၣ်ဒီးပမိၢ်ခရံာ်တၢ်အိၣ်ဖှိၣ် ပှဲၤထီၣ်ဝဲဒၣ် 23 ဝီတဝီ အဃိသတးဒီးပအိၣ်စ့ၢ်ကီးဒီးတၢ်စံးဘျုးစံးဖှိၣ် အတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်အဃိသတးဒီး လီၤဆီဒၣ်တၢ်လၢမုၢ်ထူၣ်အဃိသတးဒီး တၢ်ခဲလၢာ်ကလဲၤသးဂ့ၤဝီကဘၣ်လိာ်ဘၣ်စး ဒီးဒ်န့ၣ်အသိးပသရၣ်တမှံၤသ့ၣ်တဖၣ်လၢ ဘၣ်တၢ်ကွဲမုာ်အီၤအသိးန့ၣ် အဝဲသ့ၣ်တဖၣ်စ့ၢ်ကီးကဟဲတုၤဘၣ်ဂ့ၤဂ့ၤ ဒီးတုၤဒၣ်လဲာ်လၢအဝဲသ့ၣ်တဖၣ်အတၢ်က့ၤတစုန့ၣ် ကစၢ်ယွၤကဆှၢအီၤ အအံၤန့ၣ်မ့ၢ်ဝဲဒၣ်တၢ်ဂ့ၤလၢပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဘၣ်က့ၤန့ၣ်လီၤ. ဒီးတၢ်ထုကဖၣ်အဂ့ၢ်ဒုဒီး အဂုၤအဂၤဒုဒီးမ့ၢ်ဒၣ်ဒ်သိး ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပှၤဘၣ်ဆူးဘၣ်ဆါ ဘၣ်ကီဘၣ်ခဲ ဒီးဒ်န့ၣ်အသိး ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် အဃိသတးဒီးဒ်သးစီဆှံနဲၣ်ဝဲဒၣ်ပသရၣ်မုၣ်အသိးဒီး အဝဲကဃ့ဘါထုကဖၣ်န့ၢ်ပှၤတၢ်ကကၢလၢလၢပှဲၤပှဲၤန့ၣ်လီၤ. ဒီးဆၢကတီၢ်ခဲဒုန့ၣ် တၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤအဃိဒီး ပကလဲၤဆူတၢ်ထုကဖၣ် ဒီးတချုးပလဲၤဒံးဆူတၢ်ထုကဖၣ်န့ၣ် ပကရူၢ်ဝဲဒၣ် ပလံာ်စီဆှံမီထိၣ်လၢမ့ၢ်ဝဲဒၣ် လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်ဝဲဒၣ်တၢ်ထုကဖၣ်တၢ်သးဝံၣ်ထဲတဆၢ ဒီးပညါသရၣ်မုၣ်တဘိ ကဆှၢပှၤလၢတၢ်ထုကဖၣ် မ့ၢ်ဝံၤန့ၣ် ပကပိာ်ထွဲထီၣ်က့ၤကစၢ်ခရံာ်အတၢ်ထုကဖၣ် ဒီးဆူနၢ်ပသးခုကချ့ထီၣ်မဲာ်ထဲတဆၢ မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပီၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်ပယွၤတၢ်သန့ၤပသးအလီၢ်, ကစၢ်အိၣ်လၢမူခိၣ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နပာ်မူပှၤ, နဟ့ၣ်ပှၤတၢ်ခွဲးတၢ်ယာ်လၢပကအိၣ်မူဒီး တကးဒံးဘၣ် ပကအိၣ်ဒီးတၢ်စံးထီၣ်ပတြၢၤနၤ, ဒီးဒ်ပမ့ၢ်ပှၤဂံၢ်စၢ်သ့ၣ်တဖၣ်အသိးဒီး, နဟ့ၣ်ပှၤနဖိခွါလၢကဟဲအုၣ်က့ၤခီၣ်က့ၤပှၤ, ဒီးပကဘၣ် ပကအိၣ်ဒီးတၢ်ခွဲးတၢ်ယာ်လၢပရ့လိာ်ပသးဒီးနၤကိးဆၢကတီၢ်ဒဲးကသ့အဃိ တၢ်ဘျုးဒိၣ်မးလီၤ. မ့တမ့ၢ်လၢကစၢ်ခရံာ်အဃိ ပဟဲနုာ်ဆူနခီၣ်ထံးမဲာ်ညါတသ့ဘၣ်. ဘၣ်ဆၣ်ဒီးခီဖျိလၢကစၢ်ခရံာ်အဃိ ပကိးဘၣ်နၤလၢပၢ်, ပနုာ်ဘၣ်ဆူနခီၣ်ထံးမဲာ်ညါ ပအိၣ်ဒီးတၢ်သးခုတၢ်စံးဘျုးနၤတကးဘၣ်, ပအိၣ်ဒီးတၢ်ခွဲးတၢ်ယာ်လၢပကဃ့ဘါထုကဖၣ် ကယဲၢ်တၢ်လၢပလိၣ်သ့ၣ်တဖၣ်အဃိသတးဒီးတၢ်ဘျုးဒိၣ်မးလီၤ. ပၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. အဘူးကတၢၢ်တနၤညါအံၤ ဒီးတနံၤညါ, ဒီးတနၤညါနပုၢ်မံပှၤဂ့ၤဘၣ်ဘၣ် ပမံဘၣ် ဒီးပပၢၢ်ထီၣ်ပှဲၤ ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ်လၢနမုၢ်နံၤစီဆှံလၢနတ့လီၤအံၤ, နအိၣ်ဒီးတၢ်ကတဲာ်ကတီၤလၢပဝဲသ့ၣ်ပဂီၢ်ကိးဒံကိးဂၤဒဲးအဃိတၢ်ဘျုးဒိၣ်မးလီၤ. ပၢ်ယွၤဧၢ, ဆၢကတီၢ်ခဲအံၤစ့ၢ်ကီးလၢဂီၤထၢၣ်သၢဆၢကတီၢ် ပပာ်ဖှိၣ်ထီၣ်ပသးအါဒံအါဂၤ လၢသရိာ်စိမိၤအပူၤမ့ၢ်ဂ့ၤ, လၢဟံၣ်လၢဃီ လၢဆဲး ကျိၤန့ၢ်တီသ့ၣ်တဖၣ်, တကးဒံးဘၣ် ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါဒီပုၢ်ဒီဝဲၢ်လၢ ထံဂၤကီၢ်ဂၤထံဆၢကီၢ်ဆၢသ့ၣ်တဖၣ် လၢသးတဖျၢၣ်ဃီပဘူၣ်ထီၣ်ဘါထီၣ်နၤန့ၣ်လီၤ. ပၢ်ယွၤဧၢ, ပဆၢဂ့ၤဘၣ်ခိၣ်နၢ်မိၢ်ပၢ်သရၣ်သမါ လၢလီၤဘူးလီၤယံၤ လၢထံဂၤကီၢ်ဂၤခဲလၢာ်ခဲဆ့ ဒ်ပပာ်ဖှိၣ်ထီၣ်ပသး လၢသးတဖျၢၣ်ဃီအသိးဒီး ပကအိၣ်ဒီးတၢ်သးခုလၢနပူၤ, ပကအိၣ်ဒီးတၢ်ဆၢရ့ဒီးနၤအါထီၣ်တကးဒံးဘၣ်, ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤ လၢပတၢ်အိၣ်မူပူၤကိးဂၤဒဲးကန့ၢ်ကသ့အဂီၢ်န့ၣ် ဝံသးစူၤပၢဆှၢဘၣ်ပှၤန့ၣ်တက့ၢ်. တဂီၤညါအံၤ ပစံးဘျုးကစၢ်သးဘိဒိၣ်မး လၢပနၢ်ဟူဘၣ် ပသရၣ်မုၣ်ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်အကလုၢ်ကထါ ဘၣ်ဃးဒီးပကဘၣ်အိၣ်ဂၢၢ်ဆိးကျၢၤလၢတၢ်နာ်အပူၤအဃိသတးဒီး တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, မ့တမ့ၢ်လၢကစၢ်အဂံၢ်အဘါန့ၣ် ပလဲၤတၢ်တသ့ဘၣ်. မ့တမ့ၢ်လၢပတၢ်နာ်ဒိၣ်ယိာ်လၢနပူၤန့ၣ် ပလဲၤတၢ်တသ့ဘၣ်. ပမ့ၢ်ပှၤဂံၢ်စၢ်သ့ၣ်တဖၣ် ဒီးအါစုအါဘျီ ခီဖျိလၢတၢ်ကွၢ်ဆၢၣ်မဲာ်အိၣ်ဝဲဒၣ်အကလုာ်ကလုာ်အဃိသတးဒီး တၢ်သူၣ်ဒံဝ့ၤသးဒံဝီၤ တၢ်သူၣ်ကိၢ်သးဂီၤသ့ၣ်တဖၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ပမၤမနုၤမးတသ့ဘၣ်. ထဲတမံၤပဘၣ်ကွၢ်ထီၣ်တၢ်လၢနအိၣ်, ဟံးန့ၢ်တၢ်ဂံၢ်တၢ်ဘါလၢနၤ, ဒီးသ့ၣ်ညါလၢနအိၣ်ဒီးပှၤကိးဆၢကတီၢ်ဒဲး, ဒီးနမၤစၢၤပှၤ လၢတၢ်ကီတၢ်ခဲအပူၤဒၣ်လဲာ်နအိၣ်လၢပကပၤ, လၢတၢ်ဆူးတၢ်ဆါအပူၤဒၣ်လဲာ်နအိၣ်လၢပကပၤ, အဃိသတးဒီးပၢ်ဧၢ, ဝံသးစူၤဟ့ၣ်ပှၤတၢ်သူၣ်ဂၢၢ်သးကျၢၤ, တၢ်နာ်အဒိၣ်အယိာ်, ဒီးတၢ်ကီတၢ်ခဲအိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, တၢ်ဆူးတၢ်ဆါမ့ၢ်ဘၣ်ပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, ပကအိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤလၢနပူၤ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်မံသးမုာ်လၢနပူၤ, သးခုလၢနပူၤကကဲအဂီၢ်, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပသရၣ်မုၣ်လၢတၢ်ဟ့ၣ်ခီဟ့ၣ်နီၤပှၤ တၢ်ရၤလီၤကစၢ်အကလုၢ်ကထါ, ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ကမ့ၢ်ပှၤတဂၤလၢဘၣ်ဘျုးဘၣ်ဖှိၣ်အါထီၣ်, ကစၢ်ကဟ့ၣ်အီၤတၢ်ကူၣ်သ့ကသူအီၤအါထီၣ်, ဃုာ်ဒီးပှၤလၢအဘၣ်ဃးဒီးအီၤသ့ၣ်တဖၣ်, ဟံၣ်ဖိဃီဖိမ့ၢ်ဂ့ၤ, ခရံာ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ကယဲၢ်အတၢ်ဖံးတၢ်မၤခဲလၢာ်ခဲဆ့ ကမ့ၢ်တၢ်မၤလၤကပီၤနၤအါထီၣ်ကသ့န့ၣ် ပၢ်စီဆှံယွၤဧၢ, ပလုၢ်ထီၣ်သရၣ်မုၣ်လၢနစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆၢကတီၢ်ခဲအံၤ, နဆှၢခီဖျိပှၤတုၤလၢလါမၤရှး 2 သီ 1 သီလံ, ဒီးတၢ်ဘျုးဒိၣ်မးလၢပသ့ၣ်ညါဘၣ်လၢ နအိၣ်ဒီးပှၤ နဆှၢခီဖျိပှၤ တနံၤဘၣ်တနံၤ တလါဘၣ်တလါ တသီဘၣ်တသီအဃိသတးဒီး, တနံၤညါအံၤန့ၣ် ပခရံာ်တၢ်အိၣ်ဖှိၣ်တဖှိၣ်အံၤ အိၣ်ဒီးတၢ်အိၣ်ဖှိၣ်အမုၢ်နံၤ ပှဲၤထီၣ်ဝဲဒၣ် 23 ဝီတဝီအဃိ, ပစံးဘျုးကစၢ်လၢသးဒီဖျၢၣ်န့ၣ်လီၤ. ပၢ်စီဆှံယွၤဧၢ, မ့ၢ်ဒၣ်နတၢ်အိၣ်ဖှိၣ်လီၤ. နမ့ၢ်တၢ်အိၣ်ဖှိၣ်အခိၣ်လီၤ. ဘၣ်ဆၣ်သနာ်က့ဒီး နပာ်လီၤတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သူၣ်က့သးပှၢ်, တၢ်အိၣ်ဖှိၣ်ကမံးတံာ်သ့ၣ်တဖၣ်, ဒီးပှၤဘၣ်မူဘၣ်ဒါသ့ၣ်တဖၣ်, ကရူၢ်သ့ၣ်တဖၣ် လၢကမၤတၢ်သးခုကစီၣ်, ဒ်သိးတၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်, ဒီးတၢ်အိၣ်ဖှိၣ်တဖှိၣ်အံၤအဃိ ပှၤအါဂၤကထံၣ်က့ၤကစၢ်သးဘိ, ခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ် ခီဖျိခရံာ်တၢ်အိၣ်ဖှိၣ်တဖုအံၤအဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. တၢ်လဲၤခီဖျိဒုးကအိၣ်ဝဲဒၣ်အါမး, စးထီၣ်လၢခရံာ်တၢ်အိၣ်ဖှိၣ်ကဲထီၣ်တုၤလၢ 23 ဝီတဝီဒၣ်လဲာ်, ကစၢ်အတၢ်ဆှၢခီဖျိအံၤ မ့ၢ်တၢ်လီၤလိၢ်လီၤလးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ဆၢကတီၢ်ခဲအံၤ ပထံၣ်ဘၣ်လၢ ခရံာ်တၢ်အိၣ်ဖှိၣ်စးထီၣ်လၢပသရၣ်ဒိၣ် ဒီးဟံၣ်ဖိဃီဖိမ့ၢ်ဂ့ၤ, သရၣ်သမါလၢမၤသကိးတၢ်လၢခရံာ်တၢ်အိၣ်ဖှိၣ်အပူၤ, ဒီးကယဲၢ်တၢ်အိၣ်ဖှိၣ်သူၣ်က့သးပှၢ် သဲထီၣ်ကမံးတံာ် မိၢ်ပပၢ်လၢမၤတ့ၢ်တၢ်သ့ၣ်တဖၣ် မၤဝဲလၢာ်သး, ဒီးခဲအံၤဆၢကတီၢ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ် မၤဝဲလၢာ်သး ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဃိသတးဒီး နပာ်ထီၣ်ထီအဝဲသ့ၣ်, နဆှၢခီဖျိအဝဲသ့ၣ်တုၤလၢ 23 ဝီတဝီလံအဃိ တၢ်ဘျုးဒိၣ်မးလီၤ. တကးဒံးဘၣ် ပၢ်စီဆှံယွၤဧၢ, နဟ့ၣ်ပှၤ ပၢ်သရၣ်ဒိၣ်လုၢ်ဒိၣ်ပှ့ၤဒိၣ်လၢနခၢၣ်စး, နပာ်လီၤတ့ၢ်အီၤလၢနခၢၣ်စးလၢကတီခိၣ်ရိၣ်မဲနတၢ်အိၣ်ဖှိၣ်လီၤ. မၤဝဲလၢာ်သးလီၤ. မ့ၢ်ပှၤတဂၤလၢပာ်စီဆှံသးလီၤ. ဒီးလၢခရံာ်ဘီမုၢ်တၢ်သးခုကစီၣ်အဂီၢ်, တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်အဂီၢ်, ပာ်စီဆှံသးအဃိနဟ့ၣ်အီၤတၢ်ထံၣ်လၢအထီ နဟ့ၣ်အီၤတၢ်ကူၣ်သ့လၢအဟဲလၢကစၢ်သးဘိ, ဒီးအိၣ်ဒီးအတၢ်သုးတၢ်ကျဲၤ, တၢ်တီခိၣ်ရိၣ်မဲ လၢတၢ်ကိးကပၤဒဲးအပူၤအဃိသတးဒီး ပာ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ဒ်ပမ့ၢ်အိၣ်ဒီးနီၢ်ခိအသိးဒီး အါစုအါဘျီဒီးကအိၣ်ဒီးတၢ်ဂံၢ်စၢ်ဘါစၢ်, ဒီးလိၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါလၢနီၢ်ခိန့ၣ်လီၤ. နီၢ်သးမ့ၢ်ပှၤလၢဒိၣ်တုာ်ခိၣ်ပှဲၤ, ဘၣ်ဆၣ်သနာ်က့ဒီး တမ့ၢ်ပှၤလၢပာ်ထီၣ်ထီသးနီတစဲးဘၣ်, ကစၢ်ထံၣ်ဒီးသ့ၣ်ညါန့ၣ်လီၤ. ပဆၢဂ့ၤဆၢဝါဘၣ်ပသရၣ်ဒိၣ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒ်မၤတ့ၢ်တၢ်လၢခရံာ်တၢ်အိၣ်ဖှိၣ်အဂီၢ် ဘီမုၢ်တၢ်သးခုကစီၣ်အဂီၢ် ဒိၣ်ဒိၣ်ကလဲာ်န့ၣ် ဆူညါမုၢ်နံၤမုၢ်သီလၢကဟဲန့ၣ် ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး, ကယဲၢ်ကစၢ်မၢအီၤ ကယဲၢ်ကစၢ်ဒုးသ့ၣ်ညါအီၤသ့ၣ်တဖၣ်န့ၣ် ကမၤဝဲ ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်သ့လၢကစၢ်ကဟ့ၣ်အီၤ လၢတၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်ခဲဆ့, ခီၣ်တၢ်ထွဲဆူတၢ်ဖံးတၢ်မၤ တကးဒံးဘၣ် လၢတၢ်ရၤလီၤတၢ်သးခုကစီၣ် တၢ်ဖံးတၢ်မၤမ့ၢ်ဂ့ၤ, လၢတၢ်ဟ့ၣ်ခီဟ့ၣ်နီၤ တၢ်သိၣ်လိနဲၣ်ယုၤလံာ်စီဆှံသ့ၣ်တဖၣ်မ့ၢ်ဂ့ၤ, ပၢ်စီဆှံယွၤဧၢ, ဟ့ၣ်အီၤတၢ်ကူၣ်သ့, ဟ့ၣ်အီၤတၢ်ဂံၢ်တၢ်ဘါအါထီၣ်, ဒီးသူအီၤဒိၣ်ဒိၣ်မုၢ်မုၢ်ဒ်သိး တၢ်ကပီၤဖးဒိၣ်တဖျၢၣ် ခီဖျိလၢအဝဲတၢ်ကပီၤအဃိ, ခီဖျိလၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်လဲၢ်ထီၣ်အဃိ, ပှၤအါဂၤကထံၣ်ကစၢ်ခရံာ် ကနာ်က့ၤကစၢ်ခရံာ် ဒ်တၢ်အုၣ်က့ၤခီၣ်က့ၤကစၢ်, ဒီးခရံာ်တၢ်အိၣ်ဖှိၣ်တဖှိၣ်အံၤ ကမ့ၢ်ဒၣ်ဝဲ ပတၢ်အုၣ်က့ၤခီၣ်က့ၤအကျဲးစၢး မူခိၣ်ဘီမုၢ်အကျဲးစၢးကန့ၢ်ကသ့အဂီၢ်န့ၣ် မ့ၢ်ပတၢ်လုၢ်ထီၣ်ပသရၣ်ဒိၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. ဒီးတကးဒံးဘၣ် အိၣ်ဒီးသရၣ်မုၣ်စ့ၢ်ကီးန့ၣ်လီၤ. ဆၢထၢၣ်သဃဲၤဒီးသရၣ်, ဒီးမၤဝဲလၢာ်သးလၢအမူဒါလၢလီၤဘၣ်အီၤ, ဒီးလၢာ်ဂံၢ်လၢာ်ဘါန့ၣ် ဟ့ၣ်လီၤအသးဒိၣ်မးန့ၣ်လီၤ. မ့ၢ်စ့ၢ်ကီးမိၢ်တဂၤ ဘၣ်အံးထွဲကွၢ်ထွဲဖိမုၣ်ဖိခွါသ့ၣ်တဖၣ်, မ့ၢ်စ့ၢ်ကီးဟံၣ်ခိၣ်မုၣ်တဂၤအဃိသတးဒီး ဘၣ်အံးထွဲကွၢ်ထွဲဘၣ်သုးကျဲၤတၢ်လၢဟံၣ်ပူၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပသရၣ်မုၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် ဒ်အမ့ၢ်ပှၤတဂၤလၢသးခုလၢကစၢ်အပူၤဒီး ဟ့ၣ်လီၤသးလၢတၢ်တိစၢၤမၤစၢၤတၢ်သုးတၢ်ကျဲၤ တၢ်တူၢ်လိာ်တမံၤတပျီသ့ၣ်တဖၣ်ခဲလၢာ်ခဲဆ့အဃိသတး ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤန့ၣ်တက့ၢ်. ဖိမုၣ်ဖိခွါခံဂၤစ့ၢ်ကီး ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုကသ့အဂီၢ်န့ၣ် ဒုးဒိၣ်ထီၣ်စၢၤအီၤ, ဒီးကစၢ်ကပၢဆှၢဘၣ်ဖိမုၣ်ဖိခွါခံဂၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢအတၢ်ဒိၣ်ထီၣ်အပူၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ မၤတၢ်အါန့ၢ်မိၢ်ပၢ်သ့ၣ်တဖၣ်ကန့ၢ်ကသ့အဂီၢ်န့ၣ် ပဃ့တၢ်လၢဖိမုၣ်ဖိခွါခံဂၤအဂီၢ်လီၤ. လီၤဆီဒၣ်တၢ်အထူဖိ ဂံၢ်စၢ်ဘါစၢ်တဆံးတက့ၢ်လီၤ. ဆိၣ်ဂ့ၤအီၤ ကအီၣ်အဆၣ်ကနုာ် ကအီကသံၣ်ကသီသ့ၣ်တဖၣ် ကအိၣ်ဆူၣ်အိၣ်ချ့ထီၣ်ပှဲၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ပဆှၢထီၣ်အီၤလၢနခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ပှၤသးဘိယွၤဧၢ, တဘျီဃီဃုာ်လီၤ. ပစံးဘျုးကစၢ်သးဘိဒိၣ်မးလၢတနံၤညါအံၤ ပသ့ၣ်ညါဘၣ်လၢ ပသရၣ်ဒိၣ်ဒီးပသရၣ်မုၣ် အဝဲသ့ၣ်ဒိးန့ၢ်ဝဲဒၣ်တၢ်အိၣ်ဖျဲၣ်ဆၢက့ၤ အလီၢ်နွံဝီတဝီအဃိ တၢ်ဘျုးဒိၣ်မးလီၤ. နဃုထၢအဝဲသ့ၣ်ခံဂၤ, ဒီးနပာ်ဃုာ်အဝဲသ့ၣ်, ဒီးနဆိၣ်ဂ့ၤအဝဲသ့ၣ်လၢကစၢ်တၢ်ဖံးတၢ်မၤအပူၤအဃိသတးဒီးတၢ်ဘျုးဒိၣ်မးလီၤ. ခါဆူညါမုၢ်နံၤမုၢ်သီ လၢအဝဲသ့ၣ်တၢ်အိၣ်မူပူၤ ဒ်အမ့ၢ်တ့ၢ်ခရံာ်ဖိဟံၣ်ဖိဃီဖိလၢအမုာ်တဖျၢၣ်အသိးဒီး ကမ့ၢ်တၢ်အါထီၣ်န့ၢ်အဝဲန့ၣ် တကးဒံးဘၣ် လၢဘီမုၢ်တၢ်သးခုကစီၣ်အဂီၢ်စ့ၢ်ကီး ကဟ့ၣ်လီၤဘၣ်အသးအါထီၣ်ပှဲၤဒီးတၢ်သူၣ်ခုသးခု ကဒိးန့ၢ်ဘၣ်တၢ်တ့တၢ်ဖျီ အန့ၢ်ဆဲးဆၢ အဝီတဖၣ်အဝီလၢအတၢ်အိၣ်မူပူၤ ဒီးကမ့ၢ်ပှၤသ့ၣ်တဖၣ်လၢသးခုမၤလၤက ပီၢ်နၢ်ဃုာ်ဒီး မိၢ်ပၢ်ဒီပုၢ်ဒီဝဲၢ်ဖိလံၤသ့ၣ်တဖၣ် ကိးဒံကိးဂၤဒဲးကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤ ပသရၣ်ဒိၣ် ဒီးပသရၣ်မုၣ် လၢသးဒီဖျၢၣ် ဒီးပအးလီၤအဝဲသ့ၣ်လၢကစၢ်စုပူၤစ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပှၤလၢဒိးန့ၢ်ဘၣ် နံၣ်ဆၢဆၢတၢ်သးခုသ့ၣ်တဖၣ်န့ၣ် ကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပတသ့ၣ်ညါဘၣ်, ဘၣ်ဆၣ်ကစၢ်ထံၣ်သ့ၣ်ညါလီၤ. အဃိသတးဒီးပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တကးဒံးဘၣ် ပဃ့ဘါထုကဖၣ်ဒီးဆၢဂ့ၤကယဲၢ်ပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤ လၢတနံၤညါအံၤကိးဒံကိးဂၤဒဲးစ့ၢ်ကီးန့ၣ်လီၤ. လၢလီၢ်ဘူးလီၢ်ယံၤမ့ၢ်ဂ့ၤ, သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်ကအိၣ်ဝဲဒၣ်န့ၣ်လီၤ. ပတသ့ၣ်ညါဘၣ်, ဘၣ်ဆၣ်ကစၢ်ထံၣ်သ့ၣ်ညါခဲလၢာ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ဒ်သိးအဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဝဲ, ဒီးလၢအတၢ်အိၣ်မူဆူညါန့ၣ် ကဒိးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီ ကအိၣ်ဒီးတၢ်သးခုတၢ်စံးဘျုးစံးဖှိၣ်ကစၢ် လၢအသးဒီဖျၢၣ်ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်ဆၢဂ့ၤလၢ ကယဲၢ်ပှၤလၢ ဒိးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤကိးဒံကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ခရံာ်တၢ်အိၣ်ဖှိၣ် အိၣ်ဒီးအဒ့အဖီသ့ၣ်တဖၣ်လီၤ. ဒီးအိၣ်ဒီးသးစၢ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. သးစၢ်တၢ်အိၣ်ဖှိၣ်သရၣ် ဒီးသရၣ်မုၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢကစၢ်အစုပူၤ ဒီးမၤတၢ်သးခုကစီၣ်လၢာ်သးစ့ၢ်ကီးန့ၣ်လီၤ. အိၣ်ဒီးမိၢ်ပၢ်ခံခီယၢ်ဘး, ဒီပုၢ်ဝဲၢ်ခံခီယၢ်ဘး, ဒီးဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု လၢဘီမုၢ်တၢ်သးခုကစီၣ်အဂီၢ်စ့ၢ်ကီး ကမၤဘၣ်ဝဲ ဒိၣ်ဒိၣ်မုၢ်မုၢ် လၢခါဆူညါမုၢ်နံၤမုၢ်သီကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ်အပူၤ အိၣ်ဒီးသူၣ်က့သးပှၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်သဲထီၣ်ကမံးတံာ်ဖိစၢၤသ့ၣ်တဖၣ်, ဒီးတကးဒံးဘၣ် အိၣ်ဒီးပှၤပၢၤစ့နၢၤရၢၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တဂၤဒီးတဂၤလၢမူဒါလၢလီၤဘၣ်အဝဲသ့ၣ်န့ၣ် အဝဲသ့ၣ်မၤဝဲလၢာ်သးန့ၣ်လီၤ. တနီၤနီၤတၢ်ဂံၢ်တၢ်ဘါတလၢပှဲၤဘၣ်, တၢ်ဆူးတၢ်ဆါအိၣ်ဝဲဒၣ်လီၤ. ဘၣ်ဆၣ်ဒီးလၢဘီမုၢ်တၢ်သးခုကစီၣ်အဂီၢ် ဟ့ၣ်လီၤသးဒီးမၤဝဲအဂ့ၤကတၢၢ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ခါဆူညါမုၢ်နံၤမုၢ်သီကသးခုဘၣ်ဒ်လၢကစၢ်အပူၤကသ့အဂီၢ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပအိၣ်ဒီးသရၣ်သမါသ့ၣ်တဖၣ်လၢ ခီဖျိလၢထံကီၢ်တၢ်အိၣ်သးအဃိသတးဒီး အဝဲသ့ၣ်ဟဲအိၣ်လၢတီအူဒီးမၤသကိးတၢ်ဒီး စီၤဒံသီခရံာ်တၢ်အိၣ်ဖှိၣ် သရၣ်သမါသ့ၣ်တဖၣ် ဟံၣ်ဒူၣ်ဃီထၢသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါခဲလၢာ်လီၤ. ဆိၣ်ဂ့ၤဘၣ် သရၣ်သမါ သရၣ်မုၣ်သ့ၣ်တဖၣ် ဟံၣ်ဒူၣ်ဃီထၢ လၢမၤသကိးတၢ်ဒီးခရံာ်တၢ်အိၣ်ဖှိၣ်ဖဲအံၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ တပာ်ကဒၢအသးဘၣ် မ့မ့ၢ်တခီလၢတၢ်သးခုကစီၣ်အဂီၢ်န့ၣ် တပူၤလၢ်လၢ် တၢ်လီၢ်တပူၤလၢ်လၢ်မ့ၢ်ဂ့ၤ, တၢ်ဆၢကတီၢ်တခါခါမ့ၢ်ဂ့ၤ, အဝဲသ့ၣ်အိၣ်ကတဲာ်ကတီၤအသးထီဘိ, ဒီးဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်ထီဘိလီၤ. လၢပသိးပကျါ ပထံၣ်ဘၣ်သရၣ်မုၣ်စၢ်လါမုၣ် သရၣ်မုၣ်ခုၣ်ဆၢခုၣ်သ့ၣ်တဖၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးတၢ်အဂ့ၤကတၢၢ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢ ထဲးဂံၢ်ထဲးဘါဒ်မၤတ့ၢ်ဝဲအသိး, ကဘၣ်ဘျုးဘၣ်ဖှိၣ်လၢကစၢ်သးဘိ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမၤလၤကပီၤဘၣ်ကစၢ်လၢအတၢ်အိၣ်မူပူၤ, ဆၢကတီၢ်မ့ၢ်ဘၣ်ဒီးအဝဲသ့ၣ် ကက့ၤဘၣ်လၢအဒူသဝီ, ဒီးကမၤဘၣ်တၢ်သးခုကစီၣ်ပှဲၤဒီးတၢ်သူၣ်ခုသးခုကသ့အဂီၢ် ပၢ်စီဆှံယွၤဧၢ, ပဆှၢထီၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. လၢတၢ်အိၣ်ဖှိၣ်ညါပူၤ အိၣ်ဒီးဝဲၤကျိၤသ့ၣ်တဖၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤ, အိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်လၢဟ့ၣ်လီၤသး လၢခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်အဂီၢ်, ဒီးလၢခးတၢ်စ့ၢ်ကီးသရၣ်မုၣ်သ့ၣ်တဖၣ် တၢ်ဂံၢ်တၢ်ဘါလိၣ်အိၣ်ဝဲဒၣ်တနီၤန့ၣ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢသးခုလၢကစၢ်အပူၤ, ဒီးသိၣ်လိနဲၣ်ယုၤဖိဒံဖိသၣ်သ့ၣ်တဖၣ်လၢကစၢ်ကလုၢ်ကထါ မ့ၢ်ဂ့ၤ, လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ဒ့တၢ်အူမ့ၢ်ဂ့ၤ, သရၣ်သမါလၢဟ့ၣ်လီၤသးသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိမုၣ်ဖိခွါသ့ၣ်တဖၣ်စ့ၢ်ကီး လၢနီၢ်ဆံးလံၤလံၤမၤလိဘၣ်ကစၢ်ကလုၢ်ကထါအဃိသတးဒီး မ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ကူၣ်သ့တၢ် တၢ်သူၣ်ဖးသးဆး, ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်သးဘိလၢအတၢ်အိၣ်မူပူၤ, ဒီးကမ့ၢ်ပှၤဖးဒိၣ်သ့ၣ်တဖၣ် ကဲထီၣ်လိၣ်ထီၣ်တၢ်, ကမ့ၢ်ပှၤသ့ၣ်တဖၣ်လၢ ကဲဘျုးလၢဟံၣ်ဖိဃီဖိအဂီၢ်တကးဘၣ် လၢဘီမုၢ်တၢ်သးခုကစီၣ်အဂီၢ်, လၢခရံာ်တၢ်အိၣ်ဖှိၣ်အဂီၢ် ကန့ၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. မိၢ်သ့ၣ်တဖၣ်စ့ၢ်ကီး ပာ်ဖှိၣ်ထီၣ်အသးဃူဃူဖိးဖိး, ဒီးအိၣ်ဒီးမိၢ်ကရၢစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, မိၢ်သ့ၣ်တဖၣ် အဝဲကျိၤန့ၣ်မ့ၢ်တၢ်အိၣ်ဖှိၣ်အထူၣ်ဖးဒိၣ်တထူၣ်စ့ၢ်ကီးန့ၣ်လီၤ. ထီဘိအိၣ်ဒီးတၢ်ထုကဖၣ်တဲာ်နံၤသ့ၣ်တဖၣ်, ထီဘိပာ်ဖှိၣ်ထီၣ်သးဒီး ဟးအိၣ်သကိးပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. လၢအသနၢၣ်ဒၣ်ဝဲ မၤဝဲကိးဂၤဒဲးန့ၣ်လီၤ. ဆိၣ်ဂ့ၤဘၣ် သရၣ်မုၣ်ဟဲဆၢ, သရၣ်မုၣ်မူလ့, သရၣ်မုၣ်ထံဆၢသ့ၣ်တဖၣ်, အဝဲသ့ၣ်တဖၣ်စ့ၢ်ကီးဘၣ်တီခိၣ်ရိၣ်မဲဘၣ်သုးကျဲၤတၢ်အဃိသတးဒီး ပၢ်သးဘိယွၤဧၢ, ဟ့ၣ်ဝဲသ့ၣ်တၢ်ကူၣ်ဘၣ်ဖးသ့, တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ဒီးမၤစၢၤဘၣ် ဒ်သိးကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်အါထီၣ်, ဒ်သိးခရံာ်ဘီမုၢ်တၢ်သးခုကစီၣ် ကဒိၣ်ထီၣ်လဲၢ်ထီၣ်, ခရံာ်တၢ်အိၣ်ဖှိၣ်ကလဲၤထီၣ်လဲၤထီအဂီၢ်, သုဝဲသ့ၣ် ဆိၣ်ဂ့ၤဝဲသ့ၣ်လၢလၢပှဲၤပှဲၤ မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပအိၣ်ဒီးမိၢ်သးပှၢ်ပၢ်သးပှၢ်တနီၤ လၢတၢ်ဂံၢ်တၢ်ဘါတလၢပှဲၤဘၣ်အဃိသတးဒီး လိၣ်ဘၣ်တၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. မ့ၢ်တ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ထီဘိဆၢဂ့ၤဆၢဝါဖိလံၤသ့ၣ်တဖၣ်, ဒီးဘါထုကဖၣ်တၢ်လၢဖိလံၤသ့ၣ်တဖၣ်အဂီၢ်, ခရံာ်တၢ်အိၣ်ဖှိၣ်အဂီၢ် ထီဘိတဘိယူၢ်ဃီန့ၣ်လီၤ. ဆိၣ်ဂ့ၤဘၣ်မိၢ်သးပှၢ်ပၢ်သးပှၢ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကသူၣ်ခုသးခုဘၣ်ဒ်လၢထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီအဃိ, ဒီးကမ့ၢ်ပှၤသ့ၣ်တဖၣ်လၢသူၣ်မံသးမုာ်လၢကစၢ်အပူၤကသ့အဂီၢ်စ့ၢ်ကီးန့ၣ်, ဆိၣ်ဂ့ၤဘၣ်မိၢ်သးပှၢ်ပၢ်သးပှၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် ခီဖျိလၢထံကီၢ်တၢ်အိၣ်သးအဃိ, အဝဲသ့ၣ်တနီၤဘၣ်အိၣ်ကဒၢသး ဘၣ်လဲၤဖံးလဲၤမၤတၢ်လၢထံဂၤကီၢ်ဂၤအိၣ်ဝဲ လဲၤဖံးလိမၤဒိးတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်ဘၣ်အိၣ်လီၤဖးဒီးမိၢ်ပၢ်ဟံၣ်ဖိဃီဖိ, ဘၣ်အိၣ်လီၤဖးဒီးခရံာ်တၢ်အိၣ်ဖှိၣ်လီၤ. ဘၣ်ဆၣ်သနာ်က့ဒီးမ့ၢ်ပှၤသ့ၣ်တဖၣ်လၢ မၤလိတၢ်လၢခရံာ်တၢ်အိၣ်ဖှိၣ်အပူၤဒီး ပနာ်လၢကစၢ်အကလုၢ်ကထါ ကအိၣ်လၢအဝဲသ့ၣ်အပူၤ, ဒီးတပူၤလၢ်လၢ်လၢတၢ်ဖံးတၢ်မၤဂ့ၤ တၢ်ဖံးလိမၤဒိးအပူၤမ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢအသနၢၣ်ဒၣ်ဝဲ ဒီးကကဲထီၣ်ဒိဂ့ၤတဲာ်ဘၣ်လၢ ပှၤလၢတသ့ၣ်ညါကစၢ်သ့ၣ်တဖၣ် အမဲာ်ညါကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်သူၣ်ဘီၣ်သးစၢ်ဖိမုၣ်ဖိခွါ ဒ်န့ၣ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီး မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, လၢတနံၤညါအံၤဒ်အမ့ၢ်ခရံာ်တၢ်အိၣ်ဖှိၣ် ပှဲၤထီၣ်ဝဲဒၣ် 23 နံၣ်တနံၣ်အဃိသတးဒီး အိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢပအိၣ်ဒီးတၢ်ခွဲးတၢ်ယာ်ဒ်အံၤအဃိလီၤ. ဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤ တခါဘၣ်တခါ လၢကလဲၤအသး တၢ်ခဲလၢာ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ် ကမ့ၢ်ဒၣ်ဝဲတၢ်မၤလၤကပီၤတၢ်စံးဘျုးကစၢ်ဖးဒိၣ်ဖးဒိၣ် တကးဒံးဘၣ် သရၣ်သမူသ့ၣ်တဖၣ်လၢကဟဲဝဲစ့ၢ်ကီး ကဟဲဘၣ်ဝဲပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကဟဲတုၤဝဲပှဲၤဒီးတၢ်သူၣ်ခုသးခု ဒီးပကမၤဘၣ်တၢ်ဘူၣ်တၢ်ဘါတၢ်စံးဘျုးစံးဖှိၣ်တဘျီညါအံၤ ပှဲၤဒီးတၢ်ဃူတၢ်ဖိးတၢ်သူၣ်ခုသးခု တကးဒံးဘၣ်လၢအဝဲသ့ၣ်အတၢ်ကက့ၤအပူၤစ့ၢ်ကီး ကစၢ်ကဆှၢအဝဲသ့ၣ် လၢကစၢ်အစုစီဆှံ ကက့ၤတုၤဘၣ်ဂ့ၤဂ့ၤဘၣ်ဘၣ် မ့ၢ်ပတၢ်ဃ့ဘါထုကဖၣ်ဆိလၢကစၢ်အအိၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်လၢတၢ်မၤလၤကပီၤတၢ်စံးဘျုးစံးဖှိၣ်က့ၤကစၢ် လၢခရံာ်တၢ်အိၣ်ဖှိၣ်ပှဲၤထီၣ်23 ဝီတဝီအံၤအမုၢ်နံၤန့ၣ် ဆိၣ်ဂ့ၤဘၣ် စးထီၣ်လၢသရၣ်ဒိၣ်ဒီးခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် စးထီၣ်လၢအဒိၣ်ကတၢၢ်တဂၤတုၤလၢအဆံးကတၢၢ်တဂၤ ပကသ့ၣ်ညါလၢကစၢ်ဆှၢခီဖျိပှၤ ကစၢ်အဲၣ်ပှၤ ကစၢ်မၤလၤကပီၤပှၤအဃိသတးဒီး ပကအိၣ်ဒီးတၢ်သးခုစံးဘျုးကစၢ်နီၢ်နီၢ်လၢပတၢ်အိၣ်မူပူၤ ဒီးလၢခါဆူညါမုၢ်နံၤမုၢ်သီ ပကမ့ၢ်ပှၤသ့ၣ်တဖၣ်လၢ စိာ်မူစိာ်ဂဲၤကစၢ်အကလုၢ်ကထါလၢပသနၢၣ်ဒၣ်ဝဲကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် ဝံ သးစူၤပၢပၢၢ်ဘၣ်ပဝဲသ့ၣ် ကိးဒံကိးဂၤဒဲးစ့ၢ်ကီး မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, ပသ့ၣ်ညါဘၣ်လၢ ပအိၣ်စ့ၢ်ကီးဒီးတၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်သုးတၢ်ကျဲၤလၢ ဖိသၣ်သ့ၣ်တဖၣ် ကမၤလိတၢ်လၢပှၤလူထံအဆၢကတီၢ်န့ၣ်လီၤ. ဆိၣ်ဂ့ၤဘၣ်တၢ်သုးတၢ်ကျဲၤတခါအံၤ တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်, ဒီးသရၣ်သမါလၢကဟ့ၣ်လီၤအသးသ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်လၢကထီၣ်တၢ်မၤလိသ့ၣ်တဖၣ်မ့ၢ်ဂ့ၤ, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ဒီးပကမၤလၤကပီၤဘၣ်ကစၢ် ဒိၣ်ဒိၣ်မုၢ်မုၢ်ကသ့အဂီၢ်စ့ၢ်ကီး. ပၢ်စီဆှံယွၤဧၢ, ပမ့ၢ်ပတၢ်ဃ့ဘါထုကဖၣ်ဆိလၢကစၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလၢပအိၣ်ဘၣ်လၢခရံာ်တၢ်အိၣ်ဖှိၣ်လၢအမူထီၣ်ဂဲၤထီၣ် လၢအကဲထီၣ်ဒိၣ်ထီၣ်ထီလၢပှၤဂၤသ့ၣ်တဖၣ်အဂီၢ်အဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. ကစၢ်နာ်န့ၢ်ခရံာ်တၢ်အိၣ်ဖှိၣ်, ကစၢ်ပာ်ထီၣ်ထီခရံာ်တၢ်အိၣ်ဖှိၣ်ဝဲအံၤ, ဒီးကစၢ်ဟ့ၣ်ဘၣ် ပှၤကွၢ်သိလၢအဂ့ၤ, သရၣ်သမါလၢမၤတံၤမၤသကိးသ့ၣ်တဖၣ်လၢအဂ့ၤအဃိ တၢ်ဘျုးဒိၣ်မးလီၤ. ဒ်ကစၢ်ပာ်ထီၣ်ထီအဝဲသ့ၣ်အသိးန့ၣ် ကမ့ၢ်ပှၤသ့ၣ်တဖၣ်လၢသ့ၣ်ညါတၢ်မ့ၢ်တၢ်, ဒီးကဂုာ်ကျဲးစၢးအါထီၣ်လၢဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီး, ပဝဲသ့ၣ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်ကိးဒံကိးဂၤဒဲး ပကသ့ၣ်ညါလီၤပသးလၢမ့ၢ်ပမူဒါ, ဒီးပကအိၣ်ဒီးတၢ်အဲၣ်နၤအါထီၣ်, တၢ်ပျံၤနၤအါထီၣ်, တၢ်သန့ၤပသးလၢနၤအါထီၣ်, တၢ်နာ်အဒိၣ်အယိာ်, ဒီးပကမ့ၢ်ပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤလၢနီၢ်သးကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ ပဟဲဘူၣ်ထီၣ်ဘါထီၣ်ဘၣ်ကစၢ်လၢသရိာ်စိမိၤအပူၤန့ၣ်လီၤ. တၢ်ဘျုးဒိၣ်မးလီၤ. ဘၣ်ဆၣ်သနာ်က့ဒီး ပသုတမ့ၢ်ပှၤသ့ၣ်တဖၣ်လၢ သ့ၣ်ညါလၢပတၢ်မ့ၢ်တၢ်န့ၣ် တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်ပာ်မူပှၤအဃိ, မ့ၢ်ဒၣ်ကစၢ်ဟ့ၣ်ပှၤတၢ်ဂံၢ်တၢ်ဘါအဃိ, ပကအိၣ်ဒီးတၢ်သးခုဒီးပကအိၣ်ဒီးတၢ်စံးဘျုးကစၢ်ထီဘိတဘိယူၢ်ဃီ ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပဘူၣ်ထီၣ်ဘါထီၣ်ကစၢ်ခဲအံၤ, ပဝဲသ့ၣ်ပအိၣ်ဆူၣ်အိၣ်ချ့အဃိပဟဲတုၤ, ဘၣ်ဆၣ်ဒီးပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ်အံၤ ဆၢကတီၢ်ခဲအံၤပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. ဒီး မ့တမ့ၢ်လၢနမၤစၢၤပှၤ, မ့တမ့ၢ်လၢနဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ် ပမၤမနုၤမးတသ့ဘၣ်န့ၣ် ပသ့ၣ်ညါစဲဃဲၤလီၤတံၢ်လီၤဆဲးန့ၣ်လီၤ. ပၢ်သးဘိယွၤဧၢ, ပသ့ၣ်နီၣ်ထီၣ်ဘၣ်ပှၤလၢ ဘၣ်ကွၢ်ဆၢၣ်မဲာ်ဒီး cancer သ့ၣ်တဖၣ်အိၣ်ဝဲဒၣ်အါမးလီၤ. ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါလီၤ. ဝံသးစူၤသးကညီၤဒီးဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ဒီးကအိၣ်ဒီးတၢ်နာ်အဒိၣ်အယိာ်လၢကစၢ်အပူၤ, ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, ကသ့အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤတၢ်အီၣ်တၢ်အီကသံၣ်ကသီလၢ အီဝဲဆဲးဝဲဖှူဝဲ ဒီးသ့ၣ်တဖၣ်, ဒီးသီဝဲကံၢ်မိၣ်သ့ၣ်တဖၣ်ခဲလၢာ်ခဲဆ့ ကကဲဘျုးကဲဖှိၣ်လၢအဝဲသ့ၣ်အဂီၢ်, ဒီးကအိၣ်ဆူၣ်အိၣ်ချ့ထီၣ်က့ၤခီဖျိကစၢ်အဘျုးအဖှိၣ်ကသ့အဂီၢ်န့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ပှၤဘၣ်ဆူးဘၣ်ဆါလၢအိၣ်ဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်မ့ၢ်ဂ့ၤ, သွံၣ်ဆၢဆံၣ်ဆၢသ့ၣ်တဖၣ်မ့ၢ်ဂ့ၤ, သွံၣ်ထီၣ်မ့ၢ်ဂ့ၤ, နှလုံးသွေးကြောကျဉ်မ့ၢ်ဂ့ၤ, ဒီးပှၤဘၣ်သူၣ်တၢ်ဆါ, ပှၤဘၣ်ပသိၣ်တၢ်ဆါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်ဧၢ, ကသံၣ်သရၣ်သ့ၣ်တဖၣ်နပာ်လီၤအဝဲသ့ၣ်လၢကကူစါယါဘျါပှၤဆူးပှၤဆါသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးပှၤမၤဘျါတၢ်အဂံၢ်ခီၣ်ထံး မ့ၢ်ဒၣ်ကစၢ်သးဘိန့ၣ်လီၤ. အဃိသတးဒီး သးကညီၤလူလီၤဘၣ်နတၢ်ဆိၣ်ဂ့ၤလၢပှၤဆူးပှၤဆါသ့ၣ်တဖၣ်အဂီၢ်, ကဘျါက့ၤဝဲ ခီဖျိကစၢ်အဘျုးအဖှိၣ်, ဆိၣ်ဂ့ၤတၢ်အီၣ်တၢ်အီကသံၣ်ကသီလၢအီဝဲသူဝဲသ့ၣ်တဖၣ်ခဲလၢာ်ခဲဆ့, မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်န့ၣ်လီၤ. တၢ်ဆူးတၢ်ဆါအလၢန့ၣ် တနီၤနီၤဒိၣ်ဝဲဒၣ်, တနီၤနီၤန့ၣ်အိၣ်ဒီးတၢ်ဘၣ်ဒိဘၣ်ထံးဘၣ်ကွဲးကါသးအိၣ်ဝဲဒၣ်, အဃိသတးဒီးပၢ်စီဆှံယွၤဧၢ, ဝံသးစူၤသးကညီၤဒီးကွၢ်လီၤဒီး သးကညီၤမၤစၢၤဘၣ်က့ၤ မၤဘျါဘၣ်က့ၤန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, လၢပသိးပကျါ ပသ့ၣ်ညါဘၣ်လၢ သရၣ်မုၣ်အဲၣ်ဒူၣ်အဖိခွါစ့ၢ်ကီး ပသ့ၣ်ညါဘၣ်လၢတၢ်ဖိတၢ် တၢ်ပီးတၢ်လီတလၢပှဲၤဘၣ်အဃိသတးဒီး ကဘၣ်ဟဲက့ၤဝဲဒီးကဘၣ်ကွဲးအသးဖဲအံၤန့ၣ်လီၤ. အဃိသတးဒီးဆိၣ်ဂ့ၤအီၤ ဒီးသရၣ်မုၣ်အဲၣ်ဒုး ဒီးဖိခွါ ဒီးအဝဲသ့ၣ်ကိးဒံကိးဂၤ တၢ်ဟဲက့ၤန့ၣ် ကဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ် ဒီးကကွဲးဘၣ်အသးဂ့ၤဂ့ၤဘၣ်ဘၣ် ဒီးတကးဒံးဘၣ်ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး ကက့ၤမၤလိဘၣ်က့ၤတၢ်ဂ့ၤဘၣ်ကသ့အဂီၢ် မ့ၢ်ပတၢ်ဃ့ဘါထုကဖၣ်ဆိစ့ၢ်ကီးန့ၣ်လီၤ. ပှၤအိၣ်ဝဲအါဒံအါဂၤလၢပထီၣ်ဘၣ်တၢ်ဆါဟံၣ် လၢတၢ်ဆူးတၢ်ဆါအဃိန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပသ့ၣ်ညါဘၣ်လၢ သရၣ်လၢဒုးထူအမိၢ်စ့ၢ်ကီး ကိးညၣ်ထီၣ်အဃိတၢ်ဘျုးဒိၣ်မးလီၤ. မၤစၢၤဘၣ်ဒ်သိးကဘျါက့ၤဝဲ ကဟဲက့ၤဘၣ်က့ၤဝဲဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ် မ့ၢ်ပဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ခီဖျိလၢထံကီၢ်တၢ်အိၣ်သးတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ် တၢ်လဲၤတၢ်က့ၤကီခဲ အဃိသတးဒီးပှၤဆူးပှၤဆါတနီၤနီၤန့ၣ် တဟဲတုၤဘၣ်ဒီးသးသမူဘၣ်လီၤမၢ်ဝဲဒၣ်ဒၣ်လဲာ်န့ၣ်အိၣ်ဝဲဒၣ်လီၤ. ပဃ့ကညးကစၢ်သးဘိလီၤ. ပထံကီၢ်တဘ့ၣ်အံၤတၢ်အိၣ်သးဒ်အံၤန့ၣ် ပနၢ်တပၢၢ်ဘၣ်, ထံဂ့ၢ်ကီၢ်ဂ့ၢ်ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ဟ့ၣ်အခွဲးအဃိ ပှၤလၢပၢတၢ်သ့ၣ်တဖၣ်န့ၣ် မၤဝဲတၢ်ဒ်အံၤ အသးတူၢ်ဝဲန့ၣ် ပသ့ၣ်ညါလီၤ. အဃိသတးဒီးပဝဲသ့ၣ် ပှၤလၢအစူၢ်နာ်နာ်နၤသ့ၣ်တဖၣ် ပကအိၣ်ဒီးသးလၢ ကွၢ်ထီၣ်တၢ်လၢနအိၣ်လိၤလိၤ, သုတအိၣ်ဒီးတၢ်သူၣ်ဟးဂီၤသးဟးဂီၤ, သုတအိၣ်ဒီးတၢ်ကဒူးကဒ့ၣ်, သုတအိၣ်ဒီးတၢ်တီၢ်ပှၤဂၤတၢ်ကမၣ်တဂ့ၤ. မ့မ့ၢ်တခီ ပကသ့ၣ်ညါလီၤပသးလၢကစၢ်အဲၣ်ဒိးလၢပကသုးဘူးပသးအါထီၣ်ဆူအအိၣ်အဃိသတးဒီး ကစၢ်သိၣ်လိပှၤ, ဒီးပကမ့ၢ်ပှၤသ့ၣ်တဖၣ်လၢ အိၣ်စဲဘူးဒီးကစၢ်, ဟံးန့ၢ်တၢ်ဒိးန့ၢ်တၢ်ဂံၢ်တၢ်ဘါလၢကစၢ်အအိၣ်, ပကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့အဂီၢ်န့ၣ် ဝံသးစူၤပၢဆှၢဘၣ်ပဝဲသ့ၣ် ကိးဒံကိးဂၤဒဲးစ့ၢ်ကီး မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပှၤတနီၤနီၤအိၣ်ဒီးတၢ်ဆူးတၢ်ဆါလၢနီၢ်သးတကပၤလီၤ. မံတန့ၢ်ဘၣ်, ထံၣ်နါစိၤတၢ်, သးကဒံကဒါသ့ၣ်တဖၣ်အိၣ်ဝဲဒၣ် ခီဖျိလၢတၢ်ဆီၣ်သနံးအါမးအဃိန့ၣ်လီၤ. ဝံသးစူၤသးကညီၤ ဆိၣ်ဂ့ၤမၤစၢၤဘၣ်ပှၤဒ်န့ၣ်သ့ၣ်တဖၣ်စ့ၢ်ကီး, ကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၢ်ဘၣ်စးကသ့အဂီၢ်စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, မ့တမ့ၢ်လၢနၤပမၤတၢ်မနုၤမးတသ့ဘၣ်. ပသ့ၣ်နီၣ်ထီၣ်ဘၣ်မိၢ်လၢအိၣ်ဒီးဃုသးသ့ၣ်တဖၣ်စ့ၢ်ကီးန့ၣ်လီၤ. ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆၢကတီၢ်မ့ၢ်ဘၣ်ကဆံးစၢ်န့ၢ်ဘၣ် ဖိဂ့ၤဂ့ၤဘၣ်ဘၣ်, ကအိၣ်ဒီးတၢ်သူၣ်ခုသးခုတၢ်စံးဘျုးကစၢ်ကသ့အဂီၢ် မၤစၢၤဘၣ်န့ၣ်တက့ၢ်. မိၢ်လၢဒၢလီၢ်အပူၤတၢ်အချံအိၣ်သ့ၣ်တဖၣ်, တၢ်အဖျၢၣ်အိၣ်သ့ၣ်တဖၣ်စ့ၢ်ကီး ပဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. သုတကဲထီၣ်တၢ်အၢတၢ်သီတဂ့ၤ, သုတကဲထီၣ်တၢ်ဆူးတၢ်ဆါတဂ့ၤ, မ့မ့ၢ်တခီ ကဘျါက့ၤဝဲခီဖျိကစၢ်အဘျုးအဖှိၣ် ကသံၣ်ကသီလၢအီဝဲမ့ၢ်ဂ့ၤ သူဝဲမ့ၢ်ဂ့ၤ, ဒီးပှၤတနီၤနီၤ မ့ၢ်ဘၣ်လိၣ်ဘၣ်လၢဘၣ်ကွဲးကါဝဲဒၣ်အိၣ်ဝဲဒၣ်န့ၣ်လီၤ. မ့ၢ်ပှၤဒ်န့ၣ်သ့ၣ်တဖၣ်စ့ၢ်ကီး, မိၢ်ဒ်န့ၣ်သ့ၣ်တဖၣ်စ့ၢ်ကီး ကကွဲးကါဘၣ်ဝဲဂ့ၤဂ့ၤဘၣ်ဘၣ်ကသ့အဂီၢ်, ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်အပူၤ အိၣ်ဒီးခရံာ်ဖိ ဟံၣ်ဖိဃီဖိဒူၣ်ထၢသ့ၣ်တဖၣ်အါမး လၢမၤသကိးတၢ် တကးဒံးဘၣ် ပၢ်စီဆှံယွၤဧၢ, ပၢ်သ့ၣ်တဖၣ်ပထံၣ်ဘၣ်လၢမူထီၣ်ဂဲၤထီၣ်ဟ့ၣ်လီၤသးဒိၣ်မး, ဒီးမိၢ်သ့ၣ်တဖၣ်စ့ၢ်ကီး အိၣ်ဒီးတၢ်ထုကဖၣ်တဲာ်နံၤထီဘိတဘိယူၢ်ဃီ, အဃိသတးဒီးပစံးဘျုးကစၢ်သးဘိန့ၣ်လီၤ. ကစၢ်ဟ့ၣ်ဝဲသ့ၣ်ဆူတၢ်ဖံးတၢ်မၤသ့ၣ်တဖၣ် တဂၤဒီးတဂၤတဒ်သိးဘၣ်, ဘၣ်ဆၣ်သနာ်က့ဒီးမ့ၢ်ဒၣ်ကစၢ်ဟ့ၣ်ဝဲသ့ၣ်အဃိသတးဒီး အဝဲသ့ၣ်စးထီၣ်ဃုာ်ဒီးကစၢ်, ဖံးမၤတၢ်ဒီးကစၢ်, လဲၤတၢ်ဒီးကစၢ်န့ၣ်လီၤ. ပၢ်စီဆှံယွၤဧၢ, တၢ်မၤအဒိၣ်ဂ့ၤအဆံးဂ့ၤ, ဆိၣ်ဂ့ၤဘၣ်အဝဲသ့ၣ်ကိးဒူၣ်ဒဲး, ကဘၣ်ဘျုးဘၣ်ဖှိၣ်, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးတကးဒံးဘၣ်ဆၢကတီၢ်မ့ၢ်ဘၣ်ဒီးကမၤန့ၢ်အသူအသးအဘူးအလဲဂ့ၤဂ့ၤဘၣ်ဘၣ်, ဒီးကအိၣ်ဒီးတၢ်သးခုတၢ်စံးဘျုးကစၢ်ဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ် လၢဟံၣ်ဒူၣ်ဃီထၢတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်ညါဘၣ်လၢ ပှၤလၢမၤတၢ်လၢကသ့ၣ်ကဆီတနီၤ, ကသ့ၣ်ကဆီသ့ၣ်တဖၣ်န့ၣ် တၢ်ဘၣ်ဒ်လဲၣ်တဲတဘၣ်ဘၣ်, မၤသံဘၣ်ပှၤမၤတၢ်ဖိသ့ၣ်တဖၣ်အိၣ်ဝဲဒၣ်စ့ၢ်ကီး, ဒီးပှၤမၤတၢ်ဖိတနီၤစ့ၢ်ကီး ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးအဃိသတးဒီး ပဃ့ဘါထုကဖၣ်လၢ ပှၤမၤတၢ်လၢကသ့ၣ်ကဆီသ့ၣ်က့ပူၤပှၢ်ပူၤသ့ၣ်တဖၣ်စ့ၢ်ကီးအဂီၢ်န့ၣ်လီၤ. ကသ့ၣ်ကဆီသ့ၣ်တဖၣ်စ့ၢ်ကီး ကအိၣ်ဒီးဂံၢ်ဒီးဘါအိၣ်ဆူၣ်အိၣ်ချ့, သုတမၤ သု အသးလၢအအၢသ့ၣ်တဖၣ် သုတနုာ်တဂ့ၤ. မ့မ့ၢ်တခီ ကမၤဘၣ်တၢ်ဂ့ၤဂ့ၤဘၣ်ဘၣ် ဖိဒံဖိသၣ်လၢ မၤတၢ်သ့ၣ်တဖၣ်စ့ၢ်ကီး လီၤဘှံးလီၤတီၤစ့ၢ်ကီးန့ၣ်လီၤ. ဘၣ်သူၣ်ဂံၢ်ဘါစ့ၢ်ကီးန့ၣ်လီၤ. ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးပှၤလၢဘၣ်ဒိဘၣ်ထံးသ့ၣ်တဖၣ် ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး, ဒီးတကးဒံးဘၣ်ပှၤလၢသးသမူလီၤမၢ်သ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါဘၣ်အဝဲသ့ၣ်အဟံၣ်ဖိဃီဖိန့ၣ်လီၤ. ပမၤမနုၤမးတသ့ဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤဧၢ, ဝံသးစူၤအိၣ်ဒီးအဝဲသ့ၣ်ဒီးဟ့ၣ်က့ၤအဝဲသ့ၣ်တၢ်သူၣ်မံသးမုာ်တၢ်သူၣ်ဂၢၢ်သးကျၢၤ မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. လၢပအိၣ်ဒီးခရံာ်တၢ်အိၣ်ဖှိၣ် တၢ်ဖီအီၣ်တ့ၤအီၣ်လီၤ လူၤသီဖီဒ့စ့ၢ်ကီးန့ၣ်လီၤ. အိၣ်ဒီးတၢ်ဘှီထီၣ်က့ၤ တၢ်ဒုးထီၣ် တၢ်ဒုးက့ၤအခိၣ်ဒူသ့ၣ်တဖၣ် ဒီးဘှီဂ့ၤထီၣ်က့ၤဝဲစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ် ပဖိခွါထိၣ်ဖိလၢတီခိၣ်ရိၣ်မဲလၢတၢ်ဘှီထီၣ်က့ၤတၢ်အလီၢ်, ပဒ့မုၣ်အဲၣ်ထူလၢ အဘၣ်တီခိၣ်ရိၣ်မဲလၢတၢ်ဖီတၢ်တ့ၤဘၣ်သုးကျဲၤတၢ်သ့ၣ်တဖၣ်, တဘျီဃီဃုာ်ဒီးသရၣ်မုၣ်အဲၣ်ခုၣ်ဖီ မိၢ်စုဒုၣ်စုတီၤ အဝဲသ့ၣ်စ့ၢ်ကီးမၤလၢာ်သးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ် ဟ့ၣ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ဒုးထီၣ်တၢ်ခိၣ်ဒုး တၢ်ဘှီဂ့ၤတၢ်ကဝံၤဝဲဂ့ၤဂ့ၤဘၣ်ဘၣ်, တကးဒံးဘၣ်လၢခရံာ်တၢ်အိၣ်ဖှိၣ်ကၠိကရၢၢ်ပူၤစ့ၢ်ကီး တၢ်ဘှီထီၣ်တၢ်ဟးလီၤလုၢ်ထံဒၢၣ်လၢတမှံတပျီသ့ၣ်တဖၣ်အဂီၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်, ကဝံၤဝဲ ကအိၣ်ဒီးတၢ်မၤလၤကပီၤကစၢ် တၢ်စံးဘျုးကစၢ်ကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, သးကညီၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ်ပှၤမၤတၢ်ဖိသ့ၣ်တဖၣ် တမ့ၢ်ပှၤစူၢ်ပှၤနာ်ကစၢ်ခရံာ်ဘၣ်. ဘၣ်ဆၣ်ဒီးခီဖျိလၢအဝဲသ့ၣ်နုာ်လီၤဟးထီၣ်ဘၣ်လၢခရံာ်တၢ်အိၣ်ဖှိၣ်တဖုအံၤအပူၤအဃိသတးဒီး ကထံၣ်ကစၢ်အလၤကပီၤ ခီဖျိကစၢ်ဖိလံၤသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလၢပအိၣ်ဒီးတၢ်ခွဲးတၢ်ယာ်ဒ်အံၤအဃိလီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် တၢ်သးခုကစီၣ်တၢ်ဖံးတၢ်မၤ စးထီၣ်လၢခွ့ရှဲၣ်ခိၣ်နၢ်သ့ၣ်တဖၣ်, ကီၢ်ခိၣ်ကီၢ်နၢ်သ့ၣ်တဖၣ်, ကီၢ်ဘ့ၣ် 20 တၢ်သးခုကစီၣ်တၢ်ဖံးတၢ်မၤ ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် ကဘၣ်ဘျုးဘၣ်ဖှိၣ် ကဘၣ်ဆိၣ်ဂ့ၤဆိၣ်ဝါ, တၢ်သးခုကစီၣ်ကဂုၤထီၣ်ပသီထီၣ်ကသ့အဂီၢ်, ဆိၣ်ဂ့ၤဘၣ်ကယဲၢ် ကစၢ်အပှၤဃုထၢဖိသ့ၣ်တဖၣ်လၢဘၣ်တီခိၣ်ရိၣ်မဲသ့ၣ်တဖၣ်, ဒီးကစၢ်အပှၤကမျၢၢ်လၢစူၢ်နာ်ကစၢ်သ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢ ကဲထီၣ်တၢ်ဆိၣ်ဂ့ၤလၢပှၤလၢတသ့ၣ်ညါကစၢ်သ့ၣ်တဖၣ်အဂီၢ်ကန့ၢ်ကသ့အဂီၢ်စ့ၢ်ကီးန့ၣ်, ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပအိၣ်လၢထံကီၢ်တဘ့ၣ်အံၤ, ပမ့ၢ်ပှၤခရံာ်ဖိ ပှၤစူၢ်တၢ်နာ်တၢ်အဃိသတးဒီး, ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်ကိးဖှိၣ်ဒဲး, ခရံာ်တၢ်အိၣ်ဖှိၣ်ဖိကိးဂၤဒဲး, သရၣ်သမါလၢဘၣ်တီခိၣ်ရိၣ်မဲသ့ၣ်တဖၣ်ကိးဂၤဒဲး, ပကမ့ၢ်တၢ်ကပီၤ, ပကထဲးဂံၢ်ထဲးဘါလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်ကသ့, ဒီးထံကီၢ်တဘ့ၣ်အံၤ ခီဖျိလၢပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပတၢ်အိၣ်မူ, ပတၢ်ဟူးတၢ်ဂဲၤ, ပတၢ်စိာ်တၢ်သးခုကစီၣ်အဃိသတးဒီး အဝဲသ့ၣ်ကထံၣ်က့ၤကသ့ၣ်ညါက့ၤကစၢ်သးဘိကိးဒံကိးဂၤဒဲး, ထံကီၢ်တဘ့ၣ်အံၤ ကကဲထီၣ်က့ၤလၢကစၢ်အဂီၢ်ကသ့န့ၣ်, ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပစံးဘျုးကစၢ်သးဘိဒိၣ်မးလၢ ပအိၣ်ဒီးစဲးဖီကဟၣ်သ့ၣ်တဖၣ်လၢ ရၤလီၤတၢ်သးခုကစီၣ် လၢတၢ်ကစီၣ်သ့ၣ်တဖၣ်လၢပဒီပုၢ်ဝဲၢ်ခိၣ်နၢ်သရၣ်သမါလၢလီၢ်ယံၤသ့ၣ်တဖၣ် ကနၢ်ဟူဘၣ်အဃိန့ၣ်လီၤ. ဒီးပအိၣ်ဒီးပဖိမုၣ်လုၢ်ဒိၣ်ပှ့ၤဒိၣ်လၢဟ့ၣ်လီၤအသး ဒီးဂုာ်ကျဲးစၢးဝဲ ကျဲတဘိမ့ၢ်တန့ၢ် ဂုာ်ကျဲးစၢးဝဲလၢကျဲအဂၤတဘိ, ကစၢ်ဟ့ၣ်အီၤတၢ်ကူၣ်သ့ ဒီးကစၢ်သူအီၤအဃိ ပသးခုစံးဘျုးကစၢ်သးဘိဒိၣ်မးန့ၣ်လီၤ. မ့ၢ်ပှၤသးစၢ်လီၤ. အိၣ်ဒီးတၢ်တိာ်တၢ်မုၢ်လၢ်တၢ်ပညိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မူဒါလၢလီၤဘၣ်အီၤဒ်မၤဝဲသ့အသိးန့ၣ် မၤဝဲလၢာ်သးအသိးဆူညါစ့ၢ်ကီး ကမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢ ဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ပၢပၢၢ်ဘၣ်အီၤ, ဆိၣ်ဂ့ၤအမိၢ်အပၢ်ဟံၣ်ဖိဃီဖိလၢလီၢ်ယံၤသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပတၢ်ဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပဖိမုၣ်လၢဒိတၢ်ဂီၤသ့ၣ်တဖၣ်စ့ၢ်ကီး မ့ၢ်ပှၤမၤလိတၢ်ဖိသ့ၣ်တဖၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးခါဆူညါမုၢ်နံၤမုၢ်သီကမ့ၢ်ပှၤလုၢ်ဒိၣ်ပှ့ၤဒိၣ် ပှၤခိၣ်ဒိၣ်နၢ်လဲၢ်သ့ၣ်တဖၣ်လၢ ကဲဘျုးကဲဖှိၣ်လၢဘီမုၢ်တၢ်သးခုကစီၣ်အဂီၢ်ကသ့စ့ၢ်ကီး ပလုၢ်ထီၣ်အဝဲသ့ၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. တကးဒံးဘၣ် ပဖိမုၣ်လၢပၢၤလီၢ်ဆ့ၣ်နီၤစ့ၢ်ကီး မ့ၢ်ခးတၢ်သရၣ်မုၣ်တဂၤ ဒီးမ့ၢ်ပှၤမၤတၢ်သးခုကစီၣ်တဂၤ, အဃိသတးဒီးပၢ်ဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ, ဃုာ်ဒီးအဒီပုၢ်ဝဲၢ်မိၢ်ပၢ်ဟံၣ်ဖိဃီဖိသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. အဝဲစ့ၢ်ကီးအိၣ်ဒီးတၢ်တိာ်တၢ်ပညိၣ်သ့ၣ်တဖၣ်န့ၣ်လီၤ. မၤလၢပှဲၤဒ်တၢ်ဘၣ်ကစၢ်အသိး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢပှဲၤဒီးသူအီၤလၢဘီမုၢ်တၢ်သးခုကစီၣ်အဂီၢ်, မ့ၢ်ပတၢ်လုၢ်ထီၣ်အီၤလၢကစၢ်အခီၣ်ထံးမဲာ်ညါန့ၣ်လီၤ. လီၤဆီဒၣ်တၢ် ပစံးဘျုးကစၢ်သးဘိဒိၣ်မးလၢ ပအိၣ်ဒီးသရၣ်မုၣ်လၢဒ့တၢ်သိၣ်လိနဲၣ်ယုာ်ပှၤလၢတၢ်ဒ့, ဒီးဆှၢပှၤလၢတၢ်ဒ့ထီဘိတဘိယူၢ်ဃီစ့ၢ်ကီးန့ၣ်လီၤ. အဝဲစ့ၢ်ကီးအိၣ်လၢသးပှၢ်ဆၢကတီၢ်လံ, တဘျီတခီၣ်တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, နာ်က့ဒီး မ့မ့ၢ်လၢတၢ်သူၣ်ဝံၣ်သးဆၢ ပဃ့အီၤတၢ်မၤစၢၤန့ၣ် ဟ့ၣ်ပှၤထီဘိလီၤ. ဒီးဟ့ၣ်လီၤသးလၢတၢ်သးခုကစီၣ်အဂီၢ် ခီဖျိလၢတၢ်ဟ့ၣ်ခီဟ့ၣ်နီၤစ့ၢ်ကီးန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးဝၤသးဘိလၢအိၣ်လၢဝ့ၢ်တကူၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကသးခုမၤလၤကပီၤဘၣ်ဒံးကစၢ်ဃုာ်ဒီးဖိမုၣ်ဖိခွါ လံၤမုၣ်လံၤခွါသ့ၣ်တဖၣ်ကသ့အဂီၢ်စ့ၢ်ကီး ပဆၢဂ့ၤအီၤ, ဒီးပဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢဂီၤထၢၣ်သၢပဘူၣ်ထီၣ်ဘါထီၣ်ဘၣ်နၤ ပှဲၤဒီးတၢ်သဘျ့အဃိလီၤ. ဒီးကစၢ်အကလုၢ်ကထါလၢပနၢ်ဟူသ့ၣ်တဖၣ် ပကစိာ်မူစိာ်ဂဲၤအီၤလၢပတၢ်အိၣ်မူကသ့, ဒီးပကမ့ၢ်ပှၤသ့ၣ်တဖၣ်လၢ စိာ်တၢ်သးခုကစီၣ်လၢပလီၢ်ပသနၢၣ်ဒၣ်ဝဲကိးဂၤဒဲးကန့ၢ်ကသ့အဂီၢ်စ့ၢ်ကီး ပၢပၢဘၣ်ပှၤန့ၣ်တက့ၢ်. တနံၤအံၤ 7 နၣ်ရံၣ်စ့ၢ်ကီးအိၣ်ဒီးတၢ်အုၣ်သးတၢ်ဘူၣ်တၢ်ဘါ, 12 နၣ်ရံၣ်အိၣ်ဒီးတၢ်စံးဘျုးစံးဖှိၣ် တၢ်ဘူၣ်တၢ်ဘါဖးဒိၣ် ခီဖျိလၢခရံာ်တၢ်အိၣ်ဖှိၣ်ပှဲၤထီၣ် 23 နံၣ်အဃိ, ပၢ်စီဆှံယွၤဧၢ, ဆိၣ်ဂ့ၤတၢ်ရဲၣ်တၢ်ကျဲၤပှၤလၢ သရၣ်သမါလၢဘၣ်မူဘၣ်ဒါသ့ၣ်တဖၣ်မ့ၢ်ဂ့ၤ, ဖိမုၣ်ဖိခွါလၢကသူၣ်ဝံၣ်သးဆၢတၢ်သ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤကစၢ်, ဒီးကထီၣ် တၢ်သူၣ်ဝံၣ်သးဆၢတၢ်ထုကဖၣ် တၢ်ကစီၣ်သ့ၣ်တဖၣ်န့ၣ် ကမ့ၢ်ဒၣ်ဝဲ တၢ်လုၢ်မူစီဆှံထီၣ်ဘးလၢကစၢ်အိၣ်ကသ့အဂီၢ်န့ၣ် ပဃ့ဘါထုကဖၣ်ဆိစ့ၢ်ကီးန့ၣ်လီၤ. ဟါခီလီၤ အိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်အတၢ်ဘူၣ်တၢ်ဘါ, ဒီး လၢမ့ၢ်ဝံၤဒီးအိၣ်ဒီးပၢ်သ့ၣ်တဖၣ် တၢ်မၤလိလံာ်စီဆှံစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်တၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, ဒီးသရၣ်သမါလၢဘၣ်တီခိၣ်ရိၣ်မဲသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီး, ဖှူအီၤလၢနသးမုာ်စီဆှံ အဝဲသ့ၣ်တၢ်စံးတၢ်ကတိၤသ့ၣ်တဖၣ်န့ၣ် ကမ့ၢ်တၢ်ဟဲလၢနၤ, ဒီးပှၤလၢမၤလိလံာ်စီဆှံမ့ၢ်ဂ့ၤ, ဟဲဘူၣ်ထီၣ်ဘါထီၣ်ကစၢ်သးဘိမ့ၢ်ဂ့ၤ, ကမ့ၢ်လၢနီၢ်သးတံၢ်နီၢ်, သုတမ့ၢ်တၢ်ဟဲညီနုၢ်, သုတမ့ၢ်တၢ်ဖျါလၢခိတဂ့ၤ, မ့မ့ၢ်တခီလၢသူၣ်လၢသး, ဒီးကမၤန့ၢ်တၢ် ကစၢ်အကလုၢ်ကထါလၢလၢပှဲၤပှဲၤ, ကပာ်မူပာ်ဂဲၤလၢအတၢ်အိၣ်မူပူၤ ပသူၣ်ပသးကပှဲၤဒီးကစၢ်အကလုၢ်ကထါ, ဒီးပကသ့ၣ်ညါလီၤပသးလၢ ပမ့ၢ်ကစၢ်အဖိ, ဒီးပကအိၣ်မူဒ်ကစၢ်တၢ်ဘၣ်သး ကန့ၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပၢ်စီဆှံယွၤဧၢ, မ့တမ့ၢ်လၢကစၢ်ခရံာ်အဃိ ပနုာ်လီၤဆူကစၢ်အခီၣ်ထံးမဲာ်ညါတသ့ဘၣ်. ဘၣ်ဆၣ်ဒီးခီဖျိလၢကစၢ်ခရံာ်အဃိ ပနုာ်ဘၣ်ဆူကစၢ်အခီၣ်ထံးမဲာ်ညါ, ပကိးဘၣ်ကစၢ်လၢပၢ်, ဒီးပဃ့ဘါထုကဖၣ်တၢ်လၢပလိၣ်သ့ၣ်တဖၣ်လီၤ. တလၢပှဲၤဘၣ် ပၢ်စီဆှံယွၤဧၢ, အိၣ်ဝဲ အိၣ်လီၤတဲာ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤဧၢ, နမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီး ဝံသးစူၤမၤလၢပှဲၤဘၣ်ပတၢ်ဃ့, ဆိၣ်ဂ့ၤဘၣ်ပှၤဖဲဒၣ်တၢ်ဘၣ်ကစၢ်အသး, ခီဖျိကစၢ်ခရံာ်သးဘိအမံၤစီဆှံအဃိ, ပဃ့ကညးဒီးပစံးဘျုးကစၢ်သးဘိလၢသးဒီဖျၢၣ်န့ၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤကမၣ်, ဒီး မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီအိၣ်မုၢ်အိၣ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တုၤလီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးအတၢ်လၢတၢ်ပှဲၤ, လၢကစၢ်ဒုလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးတနံၤညါအံၤဒိးပၢဒိးဆှၢဘၣ်ပသး လၢကစၢ်အကလုၢ်ကထါ လၢပကအိၣ်ဂၢၢ်ဆိးကျၢၤ လၢတနံၤညါအံၤ, ဟီၣ်ခိၣ်တၢ်ဆီၣ်သနံးလၢတၢ်ဂၢၢ်တၢ်ကျၢၤတအိၣ်ခါဒိၣ်တလၢတၢ်အိၣ်မူခါဆူညါ, ဒီးတဂၤဘၣ်တဂၤလၢနီၢ်သးအပူၤ ပကမ့ၢ်ဖိသ့ၣ်တဖၣ်လၢမူထွဲကစၢ်ကလုၢ်ကထါ, ယွၤတၢ်ဆိၣ်ဂ့ၤကလီၤဘၣ်လၢကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤ, ဒီးဆှၢပှၤလၢတၢ်ဘူၣ်တၢ်ဘါ လၢကစၢ်ကလုၢ်ကထါကိးဒံနီၢ်ဂၤဒဲးအလိၤ, ယွၤတၢ်ဆိၣ်ဂ့ၤကဘၣ်နတၢ်အိၣ်ဖှိၣ်တဖုအံၤ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 23 ဂီၤတဂီၤဃုာ်ဒီးပှၤမၤသကိးတၢ်ကိးဒံနီၢ်ဂၤဒဲး, ဒီးဖိမုၣ်ဖိခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒူၣ်ဖိထၢဖိလၢချုးန့ၢ်နံၣ်သးခုတၢ်စံးဘျုး, ပဝဲတဂၤဘၣ်တဂၤလၢအိၣ်လၢကစၢ်အမဲာ်ညါ လၢအမ့ၢ်ဝဲဒၣ်ကစၢ်ဖိမုၣ်ဖိခွါလၢသးပှၢ်တီၤသးစၢ်တီၤ ဖိသၣ်တီၤကိးဒံနီၢ်ဂၤဒဲး လၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်သိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်အံၤဆၢဂ့ၤဆၢဝါလိာ်ပသးလၢ Happy New Day. Happy New Day to you. Happy New Day to you. Happy New Day to you all. Happy New Day to you. May God bless you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးဒိၣ်မးလီၤ. ပကထံၣ်လိာ်က့ၤပသးလၢဂီၤခီ 7 နၣ်ရံၣ် တၢ်ဘူၣ်တၢ်ဘါဆၢကတီၢ်ခီ.